ကစၢ်ခရံာ်အတၢ်ဃူတၢ်ဖိး, အတၢ်လၢတၢ်ပှဲၤ, အတၢ်စီတၢ်ဆှံ, ပပှဲၤကစၢ်ဖိမုၣ်ဖိခွါကိးဒ်နီၢ်ဂၤဒဲး ထူးထူးတီၤတီၤတက့ၢ်. ဟါဒီးဆၢကတီၢ်နၣ်ရံၣ်အံၤန့ၣ်, ပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်, ပကမၤလိသကိးလံာ်စီဆှံတတီၤ, လၢတဟါညါပနၢ်ဟူဝဲဒၣ် ပပှၤပလီၢ်ဆ့ၣ်နီၤလၢအမ့ၢ်ဒၣ်သရၣ်မုၣ်, အဝဲဒၣ်ဖးထီၣ်နံၤပဝဲသ့ၣ်တဖၣ်စ့ၢ်ကီး, ဒီးပဝဲသ့ၣ်တဖၣ်စ့ၢ်ကီး ပနၢ်ဟူန့ၢ်အီၤတလီၢ်လီၢ်တလီၢ်လီၢ်လီၤ. ဘၣ်ဆၣ်တဟါညါအံၤပဝဲသ့ၣ်တဖၣ် ပအဲၣ်ဒိးမၤဂ့ၤ, ဒီးမၤထွဲအီၤအါထီၣ်အဃိန့ၣ်, မ့ၢ်ပတၢ်ဒုးသ့ၣ်နီၣ်ထီၣ်လိာ်သကိးပသး ကစၢ်အကလုၢ်ကထါန့ၣ်လီၤ. လၢခ့ခါလံာ်စီဆှံအပူၤန့ၣ် တဲဝဲဒၣ်အံၤ, နဲဒၣ်အံၤပလီၢ်နသး, လၢပှၤသုတကွၢ်တလီၤဘၣ်နၤ, လၢနမ့ၢ်ပှၤသးစၢ်အဃိတဂ့ၤ. မ့မ့ၢ်တခီန့ၣ်, လၢပှၤစူၢ်က့ၤနာ်က့ၤတၢ်အမဲာ်ညါကဲဒိၣ်ထီၣ်ထီ, ဃုာ်ဒီးပှၤလၢအဘၣ်ထွဲဒီးနၤခဲလၢာ်အမဲာ်ညါန့ၣ်, လၢတၢ်စံးတၢ်ကတိၤ, လၢတၢ်ဖံးတၢ်မၤ, လၢတၢ်အဲၣ်တၢ်ကွံ, လၢတၢ်စူၢ်တၢ်နာ်, ဒီးလၢတၢ်စီတၢ်ဆှံ. အဃိန့ၣ် တနံၤညါအံၤပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်, လၢပအိၣ်လၢကစၢ်အခီၣ်ထံးမဲာ်ညါအံၤန့ၣ်, တနံၤညါအံၤ ပကပာ်သူၣ်ပာ်သးဝဲဒၣ် လံာ်စီဆှံ လၢပကမၤလိအီၤ လၢဟါဒီးဆၢကတီၢ်နၣ်ရံၣ်အံၤန့ၣ်, မ့ၢ်တၢ်တခါလၢ အဒုးသ့ၣ်နီၣ်ပှၤ လၢပကပာ်သူၣ်ပာ်သး လီၤဆီဒၣ်တၢ် လၢတၢ်အိၣ်သးတၢ်တာ်တၢ်အခဲအံၤ, လၢပထံၣ်ဘၣ်ပဖိပလံၤသ့ၣ်တဖၣ် ဒီးကလုာ်ဂၤသ့ၣ်တဖၣ် မၤတၢ် မၤဝဲဒၣ် Water Festival တဘျီဘျီပထံၣ်ဘၣ်ဒၣ်ပဖိပလံၤသ့ၣ်တဖၣ်တကးဒံးဘၣ် ပထံၣ်ဘၣ်စ့ၢ်ကီး အပျဲၢ်အဘီၣ်သ့ၣ်တဖၣ်တနီၤနီၤဒၣ်လဲာ် လဲၤဂဲၤလိာ်သကွဲ လဲၤဂဲၤလိာ်ကွဲသကိးဒီးအဝဲသ့ၣ်တဖၣ်န့ၣ်လီၤ. အဃိန့ၣ် ပကွၢ်မၤသးတမံၤဖိ ဒီးပဝဲလၢအမ့ၢ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်အံၤ ပကဘၣ်ပာ်သူၣ်ပာ်သးက့ၤ လၢပတၢ်အိၣ်မူအဂ့ၢ်ဒ်လဲၣ်. ပမ့ၢ်ပှၤခရံာ်ဖိ, ခရံာ်ပှ့ၤက့ၤပှၤလၢအသးသမူ, ဒီးပာ်လုၢ်ပာ်ပှ့ၤပှၤအသိးန့ၣ် ပဝဲသ့ၣ်တဖၣ် ပကပာ်လုၢ်ပာ်ပှ့ၤလီၤပသး လၢတၢ်အိၣ်သးခဲလၢာ်အဖီခိၣ်အံၤန့ၣ်တက့ၢ်. အဆိကတၢၢ် တနံၤညါအံၤလံာ်စီဆှံ သိၣ်လိပဝဲသ့ၣ်တဖၣ်ဒ်လဲၣ်. ဖဲပမ့ၢ်ဖးဝဲဒၣ်လၢဖုမ့ၢ်စံး အဝဲဒၣ်သိၣ်လိပှၤန့ၣ်ဒၣ်မနုၤလဲၣ်. ဖဲပကထံၣ်ဘၣ်ဒၣ် ကဲထီၣ်ဒိတဲာ်အဂ့ၤ, be example for others, ကဲထီၣ်ဒိတဲာ်အဂ့ၤ လၢပှၤခဲလၢာ်အမဲာ်ညါ, ကဲထီၣ်ဒိတဲာ်အဂ့ၤ လၢပှၤခဲလၢာ်အမဲာ်ညါ. တဘျီ ပၢ်အိၣ်ဝဲဒၣ်တဂၤ, အဝဲဒၣ်န့ၣ် တံာ်တဲာ်ဝဲဒၣ် ပ့း, ပမ့ၢ်တဲလၢယၤ, တံာ်တဲာ်ဝဲဒၣ်ယၤတက့ၢ်ခံခီ, ဒီးအဖိခွါသံကွၢ်အီၤ, အပၢ်ဧၢ, နမၤတၢ်မနုၤလဲၣ်. တဲဝဲဒၣ်, ဒ်ပဒူသဝီ ပပှၤကလုာ်အတၢ်ဒူၣ်တၢ်ထူအသိးန့ၣ်, ပှၤလၢအသးပှၢ်န့ၣ် ပဘၣ်လဲၤဆှၢအီၤလၢပှၢ်အပူၤ, လၢတၢ်လီၢ်လၢ ပှၤလဲၤတတုၤနီတဂၤဒီးပဘၣ်လဲၤပာ်အီၤဖဲန့ၣ်န့ၣ်လီၤ. ဖဲန့ၣ်န့ၣ် ဒ်မ့ၢ်ဒၣ်လုၢ်လၢ်အသိး, ပထံၣ်ဘၣ်လၢ Japan, ပှၤ Japan ဖိသ့ၣ်တဖၣ်စ့ၢ်ကီး လုၢ်လၢ်တခါအံၤ မၤဝဲဖးယံာ်ညါ. ဖဲန့ၣ်န့ၣ် ယၤဖိလၢ အအံၤတက့ၢ်အီၤန့ၣ် ဖဲနဖု ပမ့ၢ်လဲၤပာ်အီၤလၢပှၢ်ပူၤန့ၣ် အဝဲဒၣ်ကလုးဝဲအဂီၢ် ပဟ့ၣ်လီၤန့ၣ်လီၤ. ဘျီအဖိခွါန့ၣ် တဲဝဲဒၣ် ယၤအိၣ်တ့ၢ်တခီဟ့ၣ်ယၤမးအပၢ်, တဲဝဲဒၣ် နသးမၤတၢ်မနုၤလဲၣ်ဖိခွါ. ဖဲန့ၣ်အပၢ်တဲအီၤဒ် အဖိခွါတဲအီၤဒ်လဲၣ်, ခဲကနသးမံပှၢ်စ့ၢ်ကီး, ယကလဲၤဆှၢနၤအဂီၢ် ယဟံးတ့ၢ်ဆိဃာ်န့ၣ်လီၤ. အဃိတနံၤအံၤဘၣ်ပာ်သူၣ်ပာ်သး, ဘၣ်ပာ်သူၣ်ပာ်သး ပှၤကလုာ်ဂၤသ့ၣ်တဖၣ် ဖးလံာ်စီဆှံ မ့ၢ်တဖးလံာ်စီဆှံဒၣ်လဲာ်န့ၣ် အဝဲသ့ၣ်ဖး ပှၤခရံာ်ဖိသ့ၣ်တဖၣ်အတၢ်အိၣ်မူ. ယမၤလိန့ၢ်တၢ် လၢအပူၤကွံာ်တဘျီ ပတံၤသရၣ်ဒိၣ်တဂၤ အဝဲဘၣ်ဟဲဟ့ၣ် Bible study လၢသင်္ကြန်ဆၢကတီၢ်အံၤ, အဝဲလီၤသးကၠၢ်နးနးဒီး တိုက်ပုတ်ဒီးအီက့ဝါကၠၢ်နးနးဘျီ, ဟဲလၢကျဲ ကလုာ်ဂၤအဖိသ့ၣ်တဖၣ်သးကပၢၤအီၤ, မပဲ့သ့န့ၣ် ဦးလေးဘုရား သွားရှိခိုးဦးမယ်. ပြန်လာမပဲ ဘၣ်ဆၣ်အဝဲဒၣ်ဟဲတုၤလၢတၢ်အကွံာ်ဖိဖဲန့ၣ် လၢပှၤကညီအသဝီဘျီန့ၣ် တဘၣ်လူယၤထံဒံးတဂ့ၤ ယကလဲၤဘါယွၤဖိသၣ်တဂီၤန့ၣ် လူအီၤထံခဲလၢာ်ခဲဆ့ဘျီ အဝဲဟဲတုၤလၢတဲလဲၣ်, ပယီၤဖိတဂီၤယတဲအီၤန့ၢ်ကွၢ်, ပှၤကညီဖိအဂီၤတဂီၤယတဲအီၤတန့ၢ်ဘၣ်. ဆိန့ၣ် တနံၤအံၤပဝဲသ့ၣ်တဖၣ် မ့ၢ်တၢ်တခါလၢပဘၣ်ပာ်သူၣ်ပာ်သး, ပဘၣ်ကလုာ်ဂၤဖးပှၤ, ဖဲပှၤဖးပှၤန့ၣ် မ်ပှၤကထံၣ်မဆါ ပအိၣ်ဖျါကဆှဲကဆှီ လၢပှၤခဲလၢာ်အမဲာ်ညါန့ၣ်တက့ၢ်. အဃိဖဲန့ၣ် ပထံၣ်ဘၣ်ဝဲဒၣ် တၢ်အဆိကတၢၢ်တဘီလၢတဲဝဲဒၣ် ပကကဲဒိတဲာ်အဂ့ၤခီဖျိလၢ တၢ်စံးတၢ်ကတိၤ, ပကကဲဒိတဲာ်အဂ့ၤ ခီဖျိလၢတၢ်စံးတၢ်ကတိၤ, တၢ်လၢပှၤကညီန့ၣ် ကတိၤတၢ်ကိးဂၤဒဲးလီၤ. ဘၣ်ဆၣ်တနံၤညါအံၤ တၢ်ကတိၤ မ့ၢ်တၢ်တခါလၢ မၤထီၣ်မၤထီတၢ်သ့အိၣ်ဝဲဒၣ်အသိးန့ၣ် တၢ်ကတိၤတနီၤနီၤ မ့ၢ်တၢ်လီၤပျံၤလီၤဖုးဒိၣ်မးန့ၣ်လီၤ. အဃိပကဖးကွၢ်လံာ်စီဆှံတဆၢ ဒ်ပမၤလိလံာ်စီဆှံအသိးန့ၣ် ဖဲယၤကိာ်အဆၢဖးဒိၣ် 3, ယၤကိာ်အဆၢဖးဒိၣ် 3 ပကဖးသကိး လံာ်စီဆှံတတီၤအံၤ ဒ်သိးပဝဲသ့ၣ်တဖၣ် ပကသ့ၣ်ညါဘၣ်ဝဲဒၣ် လံာ်စီဆှံအတၢ်မ့ၢ်တၢ်စ့ၢ်ကီးန့ၣ်တက့ၢ်. 5, ယၤကိာ်အဆၢဖးဒိၣ် 3 အဆၢဖိ 5 တဲဝဲဒၣ်ဒ်လဲၣ်. ဒ်န့ၣ်အသိး ပျ့ၤမ့ၢ်တၢ်အက့ၢ်အဂီၤဆံးကိာ်, ဒီးကသိၣ်သူၣ်ဂဲၤတၢ်ဖးဒိၣ်လီၤ. ကွၢ်ကွၢ်, မ့ၣ်အူဆံးကိာ်မၤကဲထီၣ်သ့ၣ်မုၢ်အါအါကလဲာ်လီၤ. ဒီးပျ့ၤမ့ၢ်မ့ၣ်အူ, မ့ၢ်တၢ်အၢတၢ်သီအဟီၣ်ခိၣ်တဘ့ၣ်လီၤ. ဒ်န့ၣ်အသိး ပျ့ၤန့ၣ် ဘၣ်တၢ်ပာ်အီၤလၢပက့ၢ်ပဂီၤအကျါ, ဒီးမၤဘၣ်အၢပနီၢ်ခိဒီဂၤညါ, ဒီးဆိၣ်ကဲၤပသးသမူအကျဲ, ဒီးဘၣ်ဆိၣ်ကဲၤအသးလၢလရာ်လီၤ. အခီပညီန့ၣ် ပှၤကညီအထါဖိအိၣ်ဝဲဒၣ်တခါတဲဒၣ် ချီၣ်တဘ့ၣ် ပလိတသူ တၢ်လၢ တၢ်အဂၤန့ၣ် နပၢၤအီၤမ့ၢ်န့ၢ်ကန့ၢ်, ဘၣ်ဆၣ်မ့ၢ်ပျ့ၤတခါဒံးဘၣ်မလဲၣ်, ပဝဲသ့ၣ်တဖၣ် ချ့လီၤ ခးချ့ချ့လီၤ. အဃိန့ၣ် တနံၤညါအံၤ လၢတၢ်ကတိၤ ပစံးဒံးအခါ အပၢ်တဲပၠးပှၤတၢ်အဒိတဲာ်အိၣ်တခါ, ပိာ်မုၣ်ဖိတဂၤဒိၣ်ထီၣ်သီ, ဒီးဒိၣ်ထီၣ်သီန့ၣ် မံပိာ်ဝဲဒၣ်ပှၤတဂၤအခံ ပှၤပဲာ်ဝံပဲာ်နါအီၤ. တၢ်လၢပဲာ်ဝံပဲာ်နါန့ၣ် ယဆိကမိၣ်ဒၣ်သဘိးလ့ၣ်လွ့ၣ်လီၤ. ပဲာ်ဝံပဲာ်နါအီၤ အိၣ်နကွၢ်ပိာ်ဒီးအသီတဂၤအံၤ, အ့ နကွၢ်လဲၤကဒီးအသီတဂၤအံၤ, အိၣ်နကွၢ်လဲၤဆူၣ်ကဒီးမတၤတဂၤအံၤ ပှၤတဲအီၤယံာ်ဘျီန့ၣ် အဝဲနာ်က့အိၣ်မူဝဲတဘၣ်လၢၤ. လၢခံပမ့ၢ်တဲလၢအဖုၣ်န့ၣ် အဝဲအိၣ်သံလီၤသးဒီးသံ, အမံၤဒ်လဲၣ်ပှၤတသ့ၣ်ညါ, ဘၣ်ဆၣ်လၢအဝဲဒၣ်အလိကပၤန့ၣ် ပှၤကွဲးဃာ်ဝဲဒၣ် they said လၢအဝဲသ့ၣ်အတၢ်ကတိၤအဃိ ပိာ်မုၣ်ဖိအံၤသံန့ၣ်လီၤ. အဃိတနံၤတနံၤ ပဘၣ်ထွဲလီၤပသးန့ၣ် အအါကတၢၢ် တနံၤညါအံၤမ့ၢ်ဒၣ်တၢ်စံးတၢ်ကတိၤန့ၣ်လီၤ. တၢ်ကတိၤတနီၤနီၤနနၢ်ဟူ နသးမုာ်ညါ, ဘၣ်ဆၣ် တၢ်ကစီၣ်တနီၤနီၤတုၤနနၢ်ဟူလီၤ နထွါစုထွဲခီၣ်တန့ၢ်လၢၤဘၣ်န့ၣ်လီၤ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် စိၤကရ့တံ အဝဲဒၣ်ပှၤဟဲလၢအအိၣ်တဂၤ, ဒီးပှၤတဲအီၤ, အပျဲၢ်တဂၤတဲအီၤ, သရၣ်ဧၢ, ပှၤတဲအီၤနဂ့ၢ်န့ၣ် ယကနၣ်တမုာ်လၢၤဘၣ်. အဃိန့ၣ် ယပၢၤသးတန့ၢ်လၢၤအဃိ သးဟဲတဲဘၣ်နၤ. ဖဲန့ၣ်အဝဲဒၣ်တဲလဲၣ်, တၢ်ကစီၣ်လၢနကဟဲတဲယၤခံန့ၣ် လီၤတံၢ်လၢမတၤတဲယၤန့ၣ် နသ့ၣ်ညါ, တဲသးတသ့ၣ်ညါ, မတၤတဲလဲၣ်, အဝဲတဲ, အဝဲတဲလီၤတံၢ်ဧါ, အဝဲန့ၣ်တဲအဝဲတဂၤတဲ. ဆိဒီးန့ၣ် နတၢ်ကစီၣ်မ့ၢ်တလီၤတံၢ်ဒ်တဘၣ်ဟဲတဲယၤဒံး အဘျီလၢန့ၣ်တဂၤ တၢ်အိၣ်လၢအပူၤတတဲဘၣ်အိၣ်တသ့ဘၣ်, အလၢတၢ်ဘၣ်တဲဘၣ်နၤ နတၢ်ပှၤတဲနဂ့ၢ်န့ၣ် နကနၣ်, တၢ်ဂ့ၢ်တခါအံၤနမ့ၢ်တဲန့ၣ် ကကဲဘျုးလၢနဂီၢ်ကစီဒီဧါ. အလၢတၢ်ပှၤတဲလီၤနၤလဲၣ် မ့တမ့ၢ်ပှၤတဲယၤကကဲဘျုးလၢ မ့ၢ်တကဲဘျုးတဘၣ်တဲယၤတဂ့ၤ, တဘၣ်တဲတဂ့ၤ. နာ်က့လၢန့ၣ်အသးတမံဒံးဘၣ်, အါသရၣ်ဧၢ ယတူၢ်လၢနဂီၢ် ယတူၢ်တကဲဘၣ်အဃိ ယဘၣ်တဲနၤ ဖဲန့ၣ် စိၤကရ့တံတဲအီၤဒ်လဲၣ် နကနၣ်, နမ့ၢ်တဲယၤလၢယဂီၢ် ကကဲဘျုးကဲဖှိၣ်, ဒီးကကဲထီၣ်တၢ်ဆိၣ်ဂ့ၤဆိၣ်ဝါ, ပှၤတဲအီၤနဂံၢ်ဘါစၢၤမး ပှၤကတဲအဂ့ၤဧါ, အန့ၣ်ဆိတဘၣ်တဲတဂ့ၤက့ၤ. အဃိန့ၣ် တနံၤအံၤပဝဲသ့ၣ်တဖၣ်စ့ၢ်ကီး ပဘၣ်ပာ်သူၣ်ပာ်သး လၢပတၢ်စံးတၢ်ကတိၤ, လၢပတၢ် လံာ်စီဆှံသိၣ်လိပှၤလၢဘၣ်ပာ်သူၣ်ပာ်သး လၢတၢ်စံးတၢ်ကတိၤ အဒိၣ်ကတၢၢ်ဒ် တၢ်ကတိၤလၢကဲထီၣ်တၢ်ဆိၣ်ဂ့ၤဆိၣ်ဝါ ပမ့ၢ်တဲဘၣ်အီၤ မ့ၢ်တၢ်တခါလၢအဟဲစိာ်တၢ်ဂ့ၤတၢ်ဝါန့ၣ်လီၤ. အဃိပမ့ၢ်ကွၢ်ဝဲဒၣ် ပှၤမံၤသၣ်ဖျါလၢမ့ၢ် Thomas Edison အဝဲဒၣ်ခီဖျိလၢအမိၢ်အတၢ်ကတိၤလီၤ. သရၣ်ကၠိခိၣ်ဒၣ်လဲာ်ကွဲးလီၤလံာ်လံတဲလဲၣ်, ဖိခွါဒံၣ်စၢ်တဂၤဒုး ခဲမုၢ်ဆ့ၣ်မုၢ်ထီၣ်ကၠိ ပထုးထီၣ်လၢကၠိလံ, အဂ့ၢ်ဒ်လဲၣ် အခိၣ်နူာ်လူၤပှၤညီတနၢၤပူၤ, ဘၣ်ဆၣ်အမိၢ်န့ၣ် ဟံးထီၣ်ဝဲဒၣ်လံာ်တက့ၢ်ဒီး ကွၢ်ဝဲဒၣ်ဒီး တဲဝဲဒၣ်ဒ်လဲၣ်, ဖိခွါဧၢ, နကၠိခိၣ်တဲလီၤဝဲဒ်အံၤ, ပှၤအဖျဲးဒ်သိးနၤန့ၣ် လၢကၠိတဖျၢၣ်န့ၣ် ပပှၤသိၣ်လိအီၤတအိၣ်ဘၣ်. အဃိခဲမုၢ်ဆ့ၣ်အစး နမိၢ်ကဘၣ်သိၣ်လိက့ၤနၤလီၤ. တၢ်ကတိၤတခါအံၤအဃိလီၤ Thomas Edison ဟဲပၢၢ်လီၤဝဲဒၣ်န့ၣ်လီၤ. အအံၤအဃိန့ၣ် တနံၤအံၤတၢ်စံးတၢ်ကတိၤ ပကဘၣ်ပာ်သူၣ်ပာ်သး, ဒီးလၢတၢ်စံးတၢ်ကတိၤအဃိန့ၣ် မ်ပသုတမၤလီၤဖးဘၣ်တၢ်တဂ့ၤ. လၢတၢ်စံးတၢ်ကတိၤအဃိ မ်ပသုတပဲာ်ဝံပဲာ်နါဘၣ်ပှၤဂၤတဂ့ၤ. လၢတၢ်စံးတၢ်ကတိၤလၢပကတိၤအံၤအဃိန့ၣ် မ်တၢ်ကဲထီၣ်လိၣ်ထီၣ်တက့ၢ်. အမ့ၢ်ဒၣ်လံာ်စီဆှံယိယိဖိလၢပဆိကမိၣ်အီၤ ဒီးပမၤလိအီၤသ့န့ၣ်လီၤ. တၢ်ဂ့ၢ်ခံခါတခါ လၢတၢ်ဖံးတၢ်မၤ, တၢ်ဖံးတၢ်မၤ, ကစၢ်ခရံာ်အကလုၢ်ကထါအိၣ်ဝဲဒၣ်တခါ တဲဝဲဒၣ်ဒ်လဲၣ်, ပှၤလၢအမၢလီၤယၤတဂၤအတၢ်မၤန့ၣ် ယကဘၣ်မၤအီၤ လၢမုၢ်ဆါ လၢပှၤမၤတၢ်သ့အဆၢကတီၢ်န့ၣ်လီၤ. တၢ်ဆၢကတီၢ်မ့ၢ်တုၤလၢမုၢ်နၤလၢပှၤမၤတၢ်တသ့လၢၤဘၣ်အဆၢကတီၢ်န့ၣ် ပမၤတသ့ဘၣ်. အဃိန့ၣ် တနံၤညါအံၤတုၤပတဲတၢ်ဖံးတၢ်မၤန့ၣ် ပသ့ၣ်နီၣ်ထီၣ်က့ၤ သရၣ်ဒိၣ်မူလၢၢ် အဝဲဒၣ်ကွဲးက့ၤအသးသမူအဂံၢ်ဖိတခါ ဖဲအဝဲသ့ၣ်လဲၤထီၣ်လံာ်စီဆှံကၠိအခါန့ၣ် ပှၤအိၣ်ဒၣ်သၢဂၤလီၤ. ဒီးပှၤခွဲးလီၤန့ၢ်ဝဲဒၣ် Morning Walk အကျါန့ၣ် အဝဲန့ၣ် ဘၣ်ဟံးဝဲဒၣ်လံာ်လၢသရၣ်ကၠိခိၣ်အဟံၣ် ဒီးဘၣ်လဲၤပာ်ဝဲဒၣ်လၢ library တၢ်ဝဲအိၣ်လီၤသၢဂၤလီၤန့ၣ်, စီၤအဝဲဒၣ်လဲၤဟံးဝဲဒၣ်ပထမအခါဒ်မၤမီၢ်ဝဲန့ၣ် ကိးမုၢ်ဂီၤဒဲး ဘၣ်ဆၣ်ထံၣ်ဝဲဒၣ်ပှၤဟဲဖးလံာ်တအိၣ်, မတၤမးလၢတဟဲဖးလံာ်ဘျီန့ၣ် အဝဲလဲၤဟံးဝဲမုၢ်တဘျီဘျီ, တဘျီဘျီသးပ့ၤနီၣ်ဝဲဒၣ်, တဘျီဘျီလဲၤဆှံဝဲ, တဘျီသးပ့ၤနီၣ်လၢခံတနံၣ်, ကၠိက့ၤထီၣ်ဘျီပှၤအိၣ်ဖှိၣ်, ကဲပကဟ့ၣ်လီၤမတၤမူဒါလၢတၢ်မနုၤလဲၣ်, မ့မ့ၢ် library ပကဟ့ၣ်မတၤလဲၣ်, ဖဲန့ၣ် ဒီးမငါနံၣ်သရၣ်မူလၢၢ်မၤလီၤမီၢ်န့ၣ်, ဖဲန့ၣ်သရၣ်တဂၤတဲလဲၣ်, ပတအးလၢအဝဲလၢ library လၢၤဘၣ်. မ့ၢ်အဝဲဟဲဝဲတဘျီဘျီ, တဟဲစိာ်ဝဲတဘျီဘျီ, ဖဲန့ၣ်အဝဲတဲဝဲဒၣ် သးဆိကမိၣ်လၢပှၤကွၢ်သးတအိၣ်ဘၣ်, ဘၣ်ဆၣ်ပှၤကွၢ်ထံသး သးက့ၤဃ့တၢ်ခွဲးတၢ်ယာ်တဘျီ, ဝံသးစူၤဟ့ၣ်ကဒီးယၤ second chance လၢယကမၤဂ့ၤထီၣ်က့ၤယသးန့ၣ်တက့ၢ်. အဃိန့ၣ် တနံၤညါအံၤဘၣ်ဃးဒီးတၢ်ဖံးတၢ်မၤန့ၣ် မ့ၢ်တၢ်တခါလၢအရ့ဒိၣ်ဝဲဒၣ်န့ၣ်လီၤ. အဃိပတဲ action louder than speech. တနံၤညါအံၤ တၢ်စံးတၢ်ကတိၤ ယဖးဘၣ်ဝဲဒၣ်တၢ်အိၣ်ဖှိၣ်သရၣ်တဂၤ အဂ့ၢ်, တဘျီန့ၣ် အဝဲလဲၤစံၣ်တဲၤတဲလီၤဝဲဒၣ် တၢ်အဲၣ်တၢ်ကွံ, မ့ၢ်တၢ်ပျၢ်တၢ်ကမၣ်, တၢ်အဲၣ်တၢ်ကွံ တၢ်အဒူၣ်အဆၢတအိၣ်ဘၣ်, တၢ်နစံၣ်တဲၤတဲလီၤတၢ်ညီကွၢ်, နကအိၣ်မူထွဲတညီဘၣ်. ဖဲန့ၣ်အဝဲဒၣ်ကးဝဲဒၣ်ဒီး ဘံၣ်ၡီအကံ ဝါကဖီလီၤ, အဘျီဟဲက့ၤန့ၣ် ထံၣ်ဝဲဒၣ်ပှၤဃ့အီၣ်တၢ်တဂၤ ဒီးဒီလီၤခွါလၢအမဲာ်ညါလီၤန့ၣ်, အဝဲပၢနုာ်ဝဲ 2 ဘး, တၢ်လၢ 2 ဘးန့ၣ် တစှၤဘၣ်, ဖဲန့ၣ်စိၤဆၢကတီၢ် 2 ဘး, dollar 2 ဘး, ဖဲလီၤန့ၣ် အဝဲတဲယတသးလီ 2 ဘးဘၣ်, အဘျီန့ၣ် အဝဲတၢ်ဟ့ၣ်အါထီၣ်ဝဲဒၣ် 5 ဘး, 5 ဘးဆို coffee ကန့ၢ်ခံခွး, တဲဝဲဒၣ် 5 ဘးန့ၣ် ကယတသးလီဘၣ်, အဘျီအဝဲဟ့ၣ်ဝဲဒၣ် 20, မ့ၢ် 20 ဘျီဒုဒၣ် တနံၤစၢ်လိၤလံန့ၣ်, ဘျီတဲယတသးလီဘၣ်, အန့ၣ်ဆိနသးလီတၢ်မနုၤလဲၣ်, မဆါကယလဲၤဘါယွၤသရၣ်ဧၢ, ယနၢ်ဟူ နစံၣ်တဲၤတဲလီၤတၢ်, ယနၢ်ဟူနစံၣ်တဲၤတဲလီၤတၢ် လၢနတဲဝဲဒၣ် ခရံာ်ယွၤမ့ၢ်ဝဲတၢ်အဲၣ်တၢ်ကွံလီၤ. အဃိန့ၣ် ယတသးလီတိၢ်ဘၣ်, ဒ်ကစၢ်ယွၤအဲၣ်ဒိးမၤလၢာ်ပှၤအသိးန့ၣ် ဖီၣ်ဟုယၤတဘျါ တၢ်အံၤဖးကီညါနီၤ, ကျဲကပၤပှၤလၢနတသ့ၣ်ညါအီၤနီတဘျီ, နစံၣ်တဲၤတဲလီၤတၢ်အဲၣ်တၢ်ကွံက့ၤ, ဒီးဝံၤတဲတဲအပိာ်ခွါအဒဲဒဲဒီးပိာ်ဆိ, စရီလၢအမဲရကၤစ့ၢ်, ပလဲၤဝဲဒၣ်လၢ Bakersfield ခါန့ၣ် တၢ်ပိာ်ခွါခံဂၤပလၢ်တီၢ်, အိၣ်ဒၣ်နခါမှံခံဂၤလၢနကွၢ်ဘၣ်ဒုၣ်ဘၣ်ဒ့, ဘၣ်ဆၣ်အဝဲသ့ၣ်တဖၣ် မ့ၢ်ဝဲဒၣ် Saint Mary ဘျီအံၤ နကွၢ်မ့ၢ်ဖဲလဲၣ်တဂၤအပိာ်မုၣ်မးနခွဲးတဘၣ်လၢၤဘၣ်. ဆိဒီးပထံၣ်ဘၣ်လၢတၢ်မနုၤလဲၣ်, အက့ မဲာ်ညါန့ၣ်ဝဲတဲ ပဖိမ့ၢ်ပိာ်ထီၣ်ခံအပိာ်မုၣ်ဒီးပိာ်ခွါ နတစံးဆၢဘၣ်ဘု အက့ဘျီအပိာ်မုၣ်ကဒဲကဒဲပိာ်ထီၣ်ခံလဲၣ် နတစံးဆၢဘၣ်ဘၣ်ကွၢ်. အဃိန့ၣ် ယသ့ၣ်နီၣ်လၢပျံၤဒ့ခွါတဂၤ အမိၢ်တဲအီၤ နၤတဂၤမ့ၢ် နပာ်အဲၣ်တီတဂၤဝံၤတဂၤ တဂၤဝံၤတဂၤ, မၤဂီၤလီၤတံၢ်လီၤဆဲးတဂၤတဲ, အမိၢ်ဧၢ နဘၣ်စံးဘျုးလၢယကအဲၣ်ပိာ်မုၣ်ဒ် ယမ့ၢ်ကအဲၣ်ပိာ်ခွါဒ်ပြဿနာလီၤ. ဆိဒီးန့ၣ်ဟ့ၣ်ပထံၣ်ဘၣ်လၢတၢ်မနုၤလဲၣ်, ကဲအပိာ်ခွါကဒဲကဒဲ ပိာ်ထီၣ်ခံလဲၣ် နတစံးဆၢဘၣ်. ဆိဒီးပထံၣ်ဘၣ်လၢ ကျဲခၢၣ်သးတၢ်အိၣ်ဖှိၣ်သရၣ် Bishop ဖးဒိၣ်တဂၤ နကလဲၤပိာ်ဟုၣ်ထီၣ်ပသ့ၣ်နသးဒီး သဒါစါတဂၤလၢတၢ်ကပၤ နလဲၤဘါယွၤတၢ်အိၣ်ဖှိၣ်ဖိသရၣ်ဒ်ကဲကွၢ် သရၣ်တဂၤဒ် ကကွၢ် သရၣ်တဂၤဒ်တလီၤစိကမီၤဒိၣ်ဘၣ်လဲၣ်, ဆိဒီး ဘၣ်ဆၣ်ဒ်အဝဲဒၣ်အသးမံအသိးသးဖီၣ်ဟုအီၤ, ကအိၣ်ဝဲဒၣ်စက္ကန့် 30, ကအိၣ်ဝဲဒၣ် 1 မံးနံးလီၤတဲ ဘၣ်အံၤ သရၣ်ယသးမံလံ, တနံၤညါယမၤန့ၢ်တၢ်အဲၣ်လၢယဆၢမၤန့ၢ်လံ. အဃိန့ၣ် တနံၤညါအံၤပဝဲသ့ၣ်တဖၣ် ဘၣ်ဃးဒီးတၢ်ဖံးတၢ်မၤဒ် ပမ့ၢ်တဲဒ်ပလဲၤကၠီၣ်ဝဲဒၣ် ပဖံ တံၤ Peter လါတန့ၢ်ဘၣ် ဒီးတၢ်ဂ့ၢ်တခါအံၤ မ့ၢ်တၢ်တခါလၢပဘၣ်မၤလိအီၤ ဘၣ်မနုၤလဲၣ်ဆိ အိၣ်ဒံး သက်သေအိၣ်ဒံး, လၢပညီပနီသရၣ်မ့ၢ်ဟဲဆၢဟံၣ်လီၢ်ခံ ဟီၣ်ခိၣ်တကွဲးန့ၣ် ယဲယက့ၤမၤန့ၢ် information တခါလၢ Sydney လၢယလဲၤထံၣ်ဒီးအဖိခွါ ပသးပၢ်န့ၣ် တံၤသရၣ် Peter န့ၣ် အဝဲဒၣ် အဟံၣ်အိၣ်ဝဲဒၣ်လၢကလကုန်း အဟံၣ်ကပၤဖိန့ၣ် လဲၤဘီၣ်ဝဲဒၣ်ဖဲန့ၣ် လၢအီၣ်ဆၣ်ဖိလၢမၤသရၣ်မ့ၢ်ဟဲဆၢဟံၣ်လီၢ်ခံဖဲန့ၣ် ဒီးအဝဲအဟံၣ်အိၣ်ကညီဟံၣ်တဖျၢၣ် ဒီးအဝဲတၢ်အိၣ်ဖှိၣ်သရၣ်န့ၣ် အဟံၣ်ကပၤန့ၣ်အိၣ်လီၤထဲကလၤသူ ဒီးကလၤသူဒၣ်ဘုၣ်ပသ့ၣ်ဒီးနဝါ ဘုၣ်ပသ့ၣ်ဒီးပနၢ်အါကံအါဂီၢ် ဒီးအဝဲသ့ၣ်ဘုၣ်ဝဲဒၣ် နဘုၣ်နွါဒီးပနၢ်ဒ်တၢ်သ့ၣ်ယၤသလါလီၤ, တၢ်မနုၤကအိၣ်လဲၣ်ဆိ တနီၤနီၤထံၣ်လီၤတဲနွါနံၣ်ထံလီၤ, နာ်က့နွါအံၣ်အီၤန့ၣ်တထံၣ်ဘၣ်, တဲအနွါအံၣ်န့ၣ် ကလၤသူဖးပှၢ်န့ၣ် ပဲဃီၤလၢကရၢၢ်ဆၢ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 ဒီး အနံၤအါနံၤသီ ယဆီၣ်ဝံၤစၢ်စံ ယဆီၣ်စၢ် ဟဲလီၤလၢအကရၢၢ်ခဲလၢာ်ခဲဆ့, အမါတဲအီၤ ဒီးနသးကွၢ်ဒံးလၢ် တၢ်ကယီၤနကိး, ဖဲလီၤသရၣ်ဒိၣ်န့ၣ် တဲဝဲဒၣ်အဝဲဒၣ် ဟံးထီၣ်ဒၣ်ပာ်တူတဘ့ၣ်, ဟံးထီၣ်ဒၣ်ပာ်တူဒီးလဲၤဖျါဝဲဒၣ် တၢ်ပူၤဖးထီတပူၤ, ဒီးအဝဲဒၣ်ဝးလီၤကွံာ်ဝဲဒၣ် တတဲဒၣ်နီတမံၤဘၣ်, ဝးလီၤကွံာ်ဝဲဒၣ် နွါအံၣ်တခါလၢတၢ်ပူၤ ဒီးပာ်ဃ့ဝဲဒၣ်, ဆၢကတီၢ်ဘၣ်လၢပှၤသူၣ်တၢ်ဆၢကတီၢ်လီၤ လူလီၤဝဲဒၣ်အလီၢ်ဘိသ့ၣ်တဖၣ်, သူၣ်လီၤဝဲဒၣ် ဘူး, သူၣ်လီၤဝဲဒၣ်ဘူးပ့ၣ်ဘူးသံလၢအမ့ၢ်ဒၣ် ထံလူၢ် ဘူးသံန့ၣ် ထံလူၢ်သးန့ၣ်လီၤ. ထံလူၢ်သး, လၢသူၣ်လီၤဒၣ်ထံလူၢ်သးဘျီန့ၣ် အိၣ်အထူၣ်ဝဲဒၣ်ဖးဒိၣ်က့ အမံၤအီစၢ်ဂ့ၤတဘျီန့ၣ် အသးတဖျၢၣ်ဒိၣ်တဖျၢၣ်ဒိၣ်, တဘၣ်ဝဲအမံၤအီစၢ်အစ့လီၤ. ဖဲဘျီန့ၣ် အဒိၣ်ဒီးတဖျၢၣ်န့ၣ် အဝဲဒၣ်ဘ့ဝဲဒၣ်, ဘ့ဝဲဒၣ်ဒီးတၢ်မနုၤလဲၣ် အမါဒ်ဆိကမိၣ်ကလဲၤဆှၢဒၣ်သရၣ်ပနါယၤလီၤ. ဆိကမိၣ်ဝဲ, ဘၣ်ဆၣ်လဲၤစိာ်ဝဲဒၣ်လၢကလၤသူဖးပှၢ်လၢဟဲပဲနွါအံၣ်အဟံၣ်န့ၣ်, တဲဝဲဒၣ် ဦးလေး ဦးလေး, ကျွန်တော့်ရဲ့ ဦးဆုံးအသီး အကြီးဆုံးအသီးကို ဦးလေးကို လာပေးတာပါ. ဖဲန့ၣ်ကလၤသူဒီးကွၢ်ဝဲဒၣ်လူၢ်သးအမဲာ်တဘီဘီ, ကွၢ်ဝဲဒၣ်အဖုဖံထၢၣ်အမဲာ်တဘီဘီ, ကွၢ်ဝဲဒၣ် ကတဲဝဲဒၣ်မ့ၢ်အံၤ တၢ်တဂၤအံၤ, ယလဲၤပဲပသ့ၣ်အဟံၣ်လၢနွါအံၣ်, ဒီးယတၢ်တဂ့ၤတဝါသ့ၣ်တဖၣ် ယလဲၤပဲလၢဟံၣ်, အခဲအံၤအဝဲဟဲက့ၤယၤ လၢတၢ်အဆိကတၢၢ် တၢ်အဂ့ၤကတၢၢ် ဖဲန့ၣ်ကွၢ်ဝဲယဲန့ၣ်တဲ, ဦးလေး ခဏစောင့်ဦး, ဆရာ ခဏစောင့်ဦး, က့ၤဃ့ၢ်ဝဲဒၣ်လၢအဟံၣ်, က့ၤဟံးဝဲဒၣ်နွါနံၣ်ထံ ယဆိနွါနံၣ်ထံအံၤတခါဒ်ကစ့ၢ်လီၤမး, ဘၣ်မနုၤလဲၣ်ဆိ ယယါဖးတဲဒၣ်ကလၤသူတဂၤဟဲဆါဒၣ်နွါနံၣ်ထံ, တဲဒၣ် နွါနို့ ယူမလား နွါနို့ စစ်စစ်, အဘျီသးတဲလဲၣ် နွါနို့ စစ်စစ် ဆို မသောက်ဘူး, အဘျီတဲ မဟုတ်ဘူး ရေနည်းနည်းရောထားတယ်, ဆိုတော့န့ၣ် နွါနံၣ်ထံအစ့ၢ်န့ၣ်မးတအိၣ်န့ၣ် နကဆံးအဂီၢ်နဘၣ်လူနုၢ်ထံဆိုတော့, ယဲယဆိကမိၣ်ဟ့ၣ်ဝဲဒၣ်အဖုဒ်ကမ့ၢ်ဝဲဒၣ်အစ့ၢ်လီၤ. ဟ့ၣ်ဝဲဒၣ် ဆရာရေ မနက်ဖြန်ကနေ စပြီးတော့လေ, တစ်ရက်တစ်ပုလင်း တစ်ရက်တစ်ပုလင်း ကျွန်တော် နွားနို့ လာပို့ပေးမယ်နော်. အဃိန့ၣ် တနံၤအံၤပဝဲသ့ၣ်တဖၣ် မ့မ့ၢ်ယၤဒ်န့ၣ် ယကစိာ်ဒီးပာ်တူၢ်, ယကလဲၤ နောက်တစ်ခါ လုပ်ရင်လုပ်ကြည့်, တွေးမယ်, ပဝဲသ့ၣ်တဖၣ်ဒ်ကဟဲသးဒ်န့ၣ်, အဃိန့ၣ် တနံၤအံၤမ့ၢ်တၢ်တခါလၢဘၣ်ပာ်သူၣ်ပာ်သး လၢတၢ်ဖံးတၢ်မၤ, တနံၤညါအံၤမၤတဂ့ၤ ပှၤကညီမုၢ်လၢအံၣ်လီၤသး မဲာ်ညါဆိသး ငစ့သဲးလၢ်ဒီးအနံၣ်လီၤ က့ ပှၤကညီမုၢ်လၢအံၣ်လီၤသးလၢ်ဒီးအခံဖးထီနကွၢ်မးတဘူၣ်, အဃိန့ၣ် ဘၣ်ပာ်သူၣ်ပာ်သး ပှၤကဘၣ်ကွၢ်ပှၤဒီး ပှၤကမၤန့ၢ်တၢ်မၤလိ ဝဲပလဲၤကွၢ်လၢပယီၤမုၢ်အံၣ်လီၤသးလၢ်ဒီးအခံဒီး ပလဲၤမၤန့ၢ်တၢ်မၤလိဒ်မ့ၢ်ဒံးဘၣ်, ဆိုတော့န့ၣ် မ့ၢ်တၢ်တခါလၢ ပဘၣ်ပာ်သူၣ်ပာ်သး အဃိန့ၣ် မၤက့ၤယတဲလီၤ တချို့လူတွေက အနေသာနီးတာ နှလုံးသားဝေးနေတယ်, အိၣ်ဒၣ်ဘူးဘူးဖိလီၤ, အိၣ်တၢ်ဘူၣ်ဖိလီၤ. ဘၣ်ဆၣ်ကိးကတိၤပသ့ၣ်နီၣ်သး, ဖဲန့ၣ် ကိးကတိၤထီၣ်သး ဆိုတော့ တနံၤအံၤပဝဲသ့ၣ်တဖၣ် တၢ်လၢပှၤမ့ၢ်သးဒိၣ်တၢ်န့ၣ် ပှၤတကတိၤလၢတၢ်မုာ်မုာ်ဖိနီတဂၤလၢၤ. ပှၤကိးဒံးအဂ့ၢ်န့ၣ်လဲၣ်, နှလုံးသားဝေး, အသးယံၤလီၤအသးအဃိန့ၣ်လီၤ. အဃိန့ၣ် မ့ၢ်တၢ်တခါလၢပကဘၣ်ပာ်သူၣ်ပာ်သး, သၢခါတခါန့ၣ်တဲဒၣ်မနုၤလဲၣ်, တၢ်အဲၣ်တၢ်ကွံ မ်ပကဲထီၣ်ဒိတဲာ်လၢတၢ်အဲၣ်တၢ်ကွံ. အဃိတနံၤအံၤပဝဲသ့ၣ်တဖၣ် တုၤပစံးတၢ်အဲၣ်တၢ်ကွံန့ၣ် 1 ကရံၣ်သူး အဆၢဖးဒိၣ် 13 ပသးဖးကွၢ်န့ၣ် ပက့ၤသ့ၣ်နီၣ်ထီၣ်က့ၤ, 1 ကရံၣ်သူး 13 အဆၢဖိ 13 န့ၣ် ဖဲန့ၣ်တဲဝဲဒၣ်ဒ်လဲၣ်, ပဝဲသ့ၣ်တဖၣ်ဖးဘၣ်က့ၤ စးလၢအဆၢဖိ 4 န့ၣ် ဖးကွၢ်, တၢ်အဲၣ်တၢ်ကွံ, 1 ကရံၣ်သူး 13 အဆၢဖိ 13 တဲဒၣ်လဲၣ်, တၢ်အဲၣ်တၢ်ကွံ ဝံသးစူၤတၢ်ဃဲးဃဲး, ဒီးမၤဂ့ၤတၢ်, တၢ်အဲၣ်တၢ်ကွံ တသးကါဘၣ်တၢ်ဘၣ်, တပာ်ဘၣ်အသးကဖၢလၢၤဘၣ်, တပာ်ထီၣ်ထီဘၣ်အသးဘၣ်, တမၤဘၣ်တၢ်တဂ့ၤတဘၣ်န့ၣ်ဘၣ်, တဃုဘၣ်အတၢ်ဒၣ်ဝဲဘၣ်, အသးတဒိၣ်ထီၣ်ဘၣ်, တဆိကမိၣ်ဘၣ်တၢ်အၢတၢ်သီဘၣ်, အသးတခုဘၣ်လၢတၢ်တတီတလိၤအပူၤဘၣ်, မ့မ့ၢ်အသးခုဝဲလၢတၢ်အမ့ၢ်အတီအပူၤလီၤ. အဃိန့ၣ် တုၤပတဲတၢ်အဲၣ်တၢ်ကွံန့ၣ် ပှၤကိးဂၤဒဲး လိၣ်ဘၣ်ဝဲဒၣ်လီၤ. ဘၣ်ဆၣ်တနံၤအံၤ ပှၤကိးဂၤဒဲးဟ့ၣ်တၢ်အဲၣ်တၢ်ကွံတန့ၢ်ဘၣ်န့ၣ်လီၤ. Mother Teresa အဝဲဒၣ်ဖဲအတၢ်အဲၣ်တီပာ်တ့ၢ်အီၤဒီး အသးဘၣ်ဒိလၢအတၢ်အဲၣ်တီပာ်တ့ၢ်အီၤဆၢကတီၢ် အပၢ်တဲဒီး ဖိမုၣ်ဧၢ, ပှၤပာ်တ့ၢ်နၤမး နသးမ့ၢ်ဘၣ်ဒိထံန့ၣ် ပှၤလၢအမိၢ်အပၢ်တအိၣ်, ပှၤလၢတမၤန့ၢ်ဘူးတၢ်အဲၣ်နီတဘျီသ့ၣ်တဖၣ် လဲၤဟ့ၣ်အီၤတၢ်အဲၣ်မး. အဝဲဒၣ်ဖဲနၢ်ဟူဝဲဒၣ်အပၢ် အတၢ်ကတိၤစ့ဃ့ၣ်နီၤ, ယဲယတၢ်အဲၣ်တီလီၤပာ်တ့ၢ်ယၤ, ယသးမ့ၢ်ဘၣ်ဒိ ပှၤလၢတထံၣ်ဘူးကီၢ်ဘူးမိၢ်ပၢ်သ့ၣ်တဖၣ် ကတူၢ်ဘၣ်ထဲလဲၣ်ဒီးစးထီၣ်ဖဲန့ၣ် အဝဲဒၣ်စးထီၣ်ဝဲဒၣ် တၢ်မၤဝဲဒၣ် တၢ်အံးထွဲကွၢ်ထွဲပှၤဘၣ်ဆူးဘၣ်ဆါသ့ၣ်တဖၣ် ပလဲၤဝဲဒၣ်လၢ ကၠဲးဝဲ လၢမံဘၣ်မဲာ် ပဒိၣ်အမံဘၣ်မဲာ်အကၠိန့ၣ် နကွၢ်တၢ်ဖိသၣ်လၢန့ၣ် လီၤသးကညီၤပသ့ၣ်အီၤ မံဒုးကးဃာ် uniform ဖိနာ်က့လီၤ. အဝဲနမ့ၢ်လဲၤနိးဆၢန့ၣ် ဖီၣ်ဃာ်နစုဘျီ ပာ်ဃာ်ဝဲဒ်တဲာ်ဒီပျၢ်လီၤ နီတဘျီလၢ ဖဲဘျီပသူၣ်ကၢ်သရၣ်မုၣ်တၢ်လၢလီၤဆီနၤလဲၣ်. တဲဒၣ်ပှၤမ့ၢ်ဟဲအိၣ်သကိးန့ၣ် အဝဲသ့ၣ်ဆိကမိၣ်လၢအမိၢ်ပၢ်ခဲလၢာ်လီၤ. ဘၣ်ယိၣ်ထဲပှၤကက့ၤန့ၣ်ဘၣ်လဲၣ်. ကိးတ့ၢ်ဝဲဒၣ် ပသးဘၣ်ဒိဒိၣ်မးလၢတၢ်ဂ့ၢ်တဖၣ်အံၤန့ၣ်လီၤ. အဃိန့ၣ် မၤသးအဝဲဒၣ်တဘျီအတၢ်ကွဲးလၢတဲဝဲဒၣ်ဒ်လဲၣ်. ထံၣ်ဝဲဒၣ်ပှၤတဒူၣ်တီၢ်ဘၣ်မ့ၤ, ဒီးဝဲဒၣ်သးကညီၤဝဲဒၣ်ဒီးလဲၤစိာ်န့ၢ်ဝဲဒၣ်ဟုသးကိၣ်တပြံး လဲၤစိာ်န့ၢ်ဝဲဒၣ်. ဖဲအဝဲလဲၤဟ့ၣ်ဝံၤန့ၣ် ဟံၣ်ကစၢ်န့ၣ် အဝဲဒၣ်ဟံးထီၣ်ဝဲဒၣ်ကၠိကၠိအံၤတဖျၢၣ်ဒီး ထးမၤဝဲဒၣ် လွံၢ်ဘ့ၣ်လီၤ. ဒီးအဝဲဒၣ် တဲမၤသး ခီမီကိး ယကလဲၤတဘျီ လဲၤလၢဟံၣ်လီၢ်ခံ လဲၤလၢဟံၣ်လီၢ်ခံဒီး အဝဲဒၣ်လဲၤဟ့ၣ်ဝဲဒၣ် ဟံၣ်လၢလီၢ်ခံတဒူၣ်လီၤ. မၤသး သုတၢ်အီၣ်တအိၣ်အဃိန့ၣ် ယဟဲစိာ်န့ၢ်သုဘၣ်ဆိ အခဲအံၤသုလဲၤဒိးအီၣ်ဒီးပှၤလၢလီၢ်ခံဘၣ်မလဲၣ်. တဲမၤသး ဝဲပတအီၣ်ဘၣ်အိၣ်ဒံးတၢ်တသီလီၤ. အဝဲသ့ၣ်တအီၣ်ဘၣ်မ့ၤအိၣ်သၢသီလံ. အဃိန့ၣ် တနံၤညါအံၤဖဲပှၤဟဲစံးဝဲဒၣ် အဝဲတၢ်ဆါဟံၣ်ဒီး ပှၤတဲနတၢ်ဆါဟံၣ်တခါမ့ၢ်အ့ၣ်ငါတစိၤဘၣ် အိၣ်ဒၣ်လၢဝးကတဲာ်, အိၣ်ဒၣ်လၢကသံၣ်ကသီတဆဲးတမှဲၤလီၤ. တဲယဲယပှၤဆါန့ၣ်တလိၣ်ကသံၣ်ဘၣ်, လိၣ်တၢ်အဲၣ်န့ၣ်လီၤ. အဃိတနံၤအံၤ ပဝဲဒူၣ်ဖိထၢဖိသ့ၣ်တဖၣ် တၢ်အဲၣ်တၢ်ကွံ ကၤဝဲဒၣ်န့ၣ် ကစၢ်ခရံာ်တဲ မုၢ်တနံၤလၢယကဟဲက့ၤန့ၣ် ဒီပုၢ်ဝဲၢ်ကဒဲကဒဲဒၣ်လဲာ် ကဆါလီၤလိာ်အသးန့ၣ်လီၤ. အဃိန့ၣ် နံၤညါအံၤပာ်သူၣ်ပာ်သး ကအါဒၣ်ထဲတၢ်အဲၣ်လီၤသး ဒီးမ့ၢ်စ့ၢ်ကီးန့ၣ်လီၤ. အဃိန့ၣ် တနံၤညါအံၤပဝဲသ့ၣ်တဖၣ် လံာ်စီဆှံ သိၣ်လိပှၤလီၤတံၢ်လီၤဆဲး လၢတနံၤညါအံၤ မ်ပကဲဒိတဲာ်လၢတၢ်အဲၣ်တၢ်ကွံ. ယသ့ၣ်နီၣ်ဝဲဒၣ် ပသရၣ်မုၣ်တဂၤ အဝဲဟဲစံၣ်တဲၤတဲလီၤတၢ်ဖံလီၤ. ယသးဖးဘၣ်လၢတၢ်ကွဲးတခါအပူၤန့ၣ် တကပှၤတဂၤန့ၣ် လဲၤတၢ်လၢအမၠၣ်လၢ အမၠၣ်လၢကျဲအဖီခိၣ်န့ၣ် ဖဲန့ၣ်န့ၣ် လဲၤတၢ်လဲၤတၢ်အယံၤဒီး ဖျါဝဲလၢအဝဲအဆဲးကၢးန့ၣ် အသိလၢာ်န့ၣ်တသ့ၣ်ညါဝဲဘၣ်. ယဆိကမိၣ်ကမ့ၢ်ဆဲးကၢးလၢအီၣ်သိအါတနီၤနီၤ နဒီးမီခိၣ်သိလၢာ် ဒီးအမၠၣ်လၢအကျဲမီခိၣ်န့ၣ်ဆိကမိၣ်ကွၢ် ပှၤဘီဒီးသီသီဖိန့ၣ် နကလဲၤမၤန့ၢ်တၢ်မၤစၢၤဒ်လဲၣ်. ဖဲန့ၣ်န့ၣ် နကဘၣ်လဲၤဒီးနခီၣ်ဒီးအစံၣ်တပံးအဘၢ ဒီးနအိၣ်တ့ၢ်ဒီးနအိၣ်တ့ၢ်ဘူးဧါ. မဲာ်ညါအမၠၣ်လၢအကျဲန့ၣ် အဖုသ့ၣ်ကိၣ်လူၤမဲာ်ဖးပိာ်ခံတဲ တၢ်ဟဲလူၤဘီၣ်သိၣ်အလီၢ် စီၤမ့ၢ်တၢ်လီၤပျံၤလီၤဖုးတခါန့ၣ် ဖဲန့ၣ်န့ၣ် တဲဒီးအိၣ်တတီၤဖိန့ၣ် ပှၤတဂၤန့ၣ် အဝဲဒၣ်ဟဲဒိးဝဲဒၣ်ဆဲးကၢး ဒီး အါတက့ၢ် ပဝဲပလဲၤကၠီၣ်လီၤ အမျၢ်လါကျဲန့ၣ် နါစိၤပှၤတအိၣ်ကတီၢ်, ပှၤလဲၤတၢ်ခးမျၢ်မျၢ် ခးချံချံလီၤ, တၢ်အမံၤအမျၢ်လါန့ၣ်, စီၤန့ၣ်တၢ်မနုၤလဲၣ်, ဖဲန့ၣ်ဘျီဝဲပာ်ကဒီး ဆိုင်ကယ် လၢ တဲနဘၣ်ဒ်လဲၣ် န ဆိုင်ကယ် ဘ့ပာ် တဲတမ့ၢ်ဘၣ် ယသိလၢာ်, မ့ၢ်ဧါ, နသိလၢာ်လီၤ ဟဲကွၢ်မ့ၢ်သိလၢာ်စဲဃဲး, ဖဲဘျီန့ၣ် အဝဲဒၣ်က့ၤဟံးဒီးဒၣ်ပာ် ယသိဖိဒ်ဂၤဃုအိၣ်တ့ၢ်ဒံး လၢယလဲၤတၢ်ကပိာ်ဝဲဒၣ်ဘၣ်တစဲးဒီး, အဃိန့ၣ် ယကဟ့ၣ်နၤသိတစဲး, နဟံးသိလၢယ ဆိုင်ကယ် တခါအံၤအပူၤတစဲး, ဒီးယဆိကမိၣ်နလဲၤဆူမဲာ်ညါ ဓာတ်ဆီဆိုင် ကတုၤလီၤ. ဒီးအဝဲဒၣ်ထံၣ်ဒီးန့ၢ်ဝဲဒၣ် ဒီးမၤန့ၢ်ဝဲဒၣ်ခဲလၢာ်ဒီး တဲဒၣ်ယကလဲၤလီၤနီၤ ဒီးလဲၤ ဖဲန့ၣ်န့ၣ် ပှၤလၢအအိၣ်တ့ၢ်တဂၤအံၤတဲ အိ လၢဟီၣ်ခိၣ်ချၢ ပှၤလၢအဲၣ်တၢ်အိၣ်ဒံးကစီဒီ, အဃိတနံၤအံၤမ့ၢ်ပှဲၤအီၤ, ပဝဲဒ်ဘၣ်ဘျဲၣ် မၤတဂ့ၤနီၤ ပဝဲသ့ၣ်တဖၣ်, မ့ၢ်အဃိန့ၣ် တနံၤအံၤ ဒ်နဆၢလၢ ပှၤကမၤနၤအသိးန့ၣ် ပဘၣ်မၤအီၤန့ၣ်ကစၢ်ခရံာ် အဝဲဒၣ်တဲဝဲဒၣ်န့ၣ်လီၤ. မ့မ့ၢ်ကစၢ်ခရံာ်ဒ်ရှဲ အဝဲဒၣ် Napoleon Bonaparte တဲဝဲဒၣ်ဒ်လဲၣ် ယဲယဟဲလၢဟီၣ်ခိၣ်ချၢ, ယဟဲစိာ်ဒီးစုကဝဲၤ, တၢ်စုဆူၣ်ခီၣ်တကးလီၤ. ဒီးယဟဲဒ်သိးယကပၢဘၣ်ထံကီၢ်အဂီၢ် ယဒုးန့ၢ်အီၤလီၤ. ကစၢ်ခရံာ် တဟဲစိာ်တၢ်နီတမံၤဘၣ်, ဟဲစိာ်ဒၣ်တၢ်အဲၣ်လၢပှၤဟီၣ်ခိၣ်ဖိအဂီၢ်လီၤ. အဃိန့ၣ် ပှၤဟီၣ်ခိၣ်ဖိသ့ၣ်တဖၣ် မၤန့ၢ်ဝဲဒၣ်ကစၢ်ခရံာ်, မ့မ့ၢ်ယဲယဘီယမုၢ်န့ၣ် ကဆံးလီၤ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 , မ့မ့ၢ်ခရံာ်အဘီအမုၢ်န့ၣ် ကဒိၣ်ထီၣ်ဒိၣ်ထီၣ်ဒိၣ်ထီၣ်ဝဲဒၣ် ခီဖျိလၢအဝဲဒၣ်ဟဲစိာ်တၢ်အဲၣ်အဃိန့ၣ်လီၤ. ကစၢ်ခရံာ် ပမ့ၢ်သံကွၢ်ကစၢ်ဧၢ, နအဲၣ်ယၤထဲလဲၣ်န့ၣ်, ကစၢ်ခရံာ်ကတဲဒၣ်ကွၢ်လၢသ့ၣ်ဖျၢၣ်ထူၣ်စုညါလီၤ. အအံၤမ့ၢ်တၢ်ပနီၣ်လၢယအဲၣ်နၤလီၤ. တၢ်လၢထူၣ်စုညါန့ၣ် မဲာ်ညါပှၤဖိသၣ်မံလဲၤဖၠးတၢ်လဲၣ် ကီၤလၤကီၤသးန့ၣ် တဲဒၣ်ဝဲကးဃာ်အမဲာ်တခီကွၢ်တဂ့ၤ, တၢ်တခါအံၤန့ၣ် တၢ်သံသအုးသပှီၤ, တၢ်သံလၢအလၤကပီၤတအိၣ်, ဖိသၣ်ဒီးကကွၢ်အခွဲးတအိၣ်. ဘၣ်ဆၣ်လၢပဝဲသ့ၣ်တဖၣ်ပဂီၢ်န့ၣ် ကစၢ်ခရံာ် အဝဲဒၣ်လုၢ်ထီၣ်အသးဒ်ပှၤအၢကတၢၢ်တဂၤအသိး, ဒီးပာ်ဖျါထီၣ်တၢ်အဲၣ်န့ၣ်လီၤ. အဃိမဲာ်ညါတၢ်လၢထူၣ်စုညါန့ၣ် ပှၤပျံၤကတၢၢ်လီၤ. ပှၤမၤသံတၢ်ခဲလၢာ်ကျါ တၢ်လီၤပျံၤကတၢၢ် တ့ၢ်ဖျၢၣ်ထူၣ်စုညါလီၤ. အဂ့ၢ်ဒ်လဲၣ်, အဝဲပှၤပျၢ်ထီနၤ, ပှၤပျၢ်ထီနၤ ပှၤဒိနၤလၢထး, ဆိကမိၣ်ကွၢ်လီၤ. ပှၤဒိနစုလၢထး ဆိုတော့ ပဝဲဘၣ်စဲးဒီးထးတစဲးဖိဒီးဘၣ်မနုၤလဲၣ်, ပဘၣ်ထဲမ့ၢ်ခဲဖိကနုာ်, ပဟဲက့ၤဖူဖူပသ့ၣ်လၢ spirit, ပမ့ၢ်လဲၤခူၣ်လီၤပှၤဘၣ် AIDS ပဟဲက့ၤထွါပသ့ၣ်ပသးလၢ spirit, ဆိအက့ပှၤတီၢ်ပသ့ၣ်နၤလၢထးဖးဒိၣ်ကခံဘိ, ဝံၤတဲသ့ၣ်န့ၣ်ပှၤတမၤဘျ့ဘၢ, ဝံၤတဲတကးဒံးပှၤတီၢ်နစုတကး ပှၤတီၢ်ဒ်နခီၣ်ဒံး ဒ်သိးနလီၤစဲးကသ့အဂီၢ်စ့ၢ်ကီး, အဝဲသ့ၣ်တဖၣ်ဘၣ်မနုၤလဲၣ်, အဝဲသ့ၣ်တဖၣ် တီၢ်ဃာ်ဒံးနခီၣ်ဒံး, ဝံၤဒီးပှၤပျၢ်ထီနၤမ့ၢ်ဘၣ်မုၢ်တနံၤ, မုၢ်ခံနံၤ, ပှၤပျၢ်ထီနၤတၢ်ကိၢ်ထံအံၤ နဆိကမိၣ်ကွၢ် တၢ်လၢကီၢ်အဲၤကူပတူးဒိၣ်, ပသ့ၣ်ညါဘၣ်ဒၣ် မ့ၢ်တၢ်ကိၢ်ကီၢ်, ပှၤလိပသ့ၣ်နၤလၢမုၢ်ဒီနံၤ နထးခိၣ်ဃ့ထီၣ်ထဲလဲၣ်, တသီဒီးတသံ, ခံသီတသံ, သၢသီတသံဘၣ်, မ့ၢ်တုၤလၢမုၢ်လွံၢ်နံၤဘျီန့ၣ် ခဲမုၢ်ဆ့ၣ်တနံၤန့ၣ်တၢ်မနုၤလဲၣ်, မ့ၢ်တုၤလၢမုၢ်အိၣ်ဘှံးနံၤဘျီ ပှၤက့ၤပျၢ်ပာ်လီၤနၤတၢ်ပျၢ်တဘျီ ပာ်လီၤနၤတဘျီ, အဘျီန့ၣ် မုၢ်နံၤမ့ၢ်ပူၤပှၤက့ၤဘျးထီၣ်ကဒီးနၤ, တၢ်အံၤတသံတဆ့ဒံးဘၣ်မနုၤလဲၣ်. ဝံၤတဲတဲ ရိမ့ၤသုးဖိတဖၣ်န့ၣ် တဲဝဲဒၣ်ဘၣ်မနုၤလဲၣ်, ခိးဝဲဒၣ်မ့ၢ်တကဲလၢာ်န့ၣ်, ဒ်သိးအစုတခါတ့သးသုတန့ၣ် အဝဲတီၢ်ကးဝံၤနစု, စီၤနမ့ၢ်ဟဲက့ၤလီၤဒ်သိးဘၣ်မနုၤလဲၣ်, နဂံၢ်ဘၢၣ်တဖၣ်ဟဲက့ၤညၣ်က့ၤနတၢ်သးဒီးနသံဆိ, ဆိုတော့ မ့မ့ၢ်သ့ၣ်ဖျၢၣ်ထူၣ်စုညါတခါအံၤဒီး ပှၤပျံၤခဲလၢာ်ခဲဆ့လီၤ. ဘၣ်ဆၣ်စးထီၣ်လၢကစၢ်ခရံာ်ထီၣ်ဝဲဒၣ်လၢသ့ၣ်ဖျၢၣ်ထူၣ်စုညါအလိၤဝံၤန့ၣ်, ပှၤအဲၣ်ထူၣ်စုညါကိးဂၤဒဲးလီၤ. ပှၤမၤထီၣ်လၢပှၤနၢ်လိၤ, ပှၤမၤထီၣ်လၢပှၤကီၢ်အလိၤ, တနီၤနီၤမၤဝဲဒၣ်လၢအစုအလိၤ, ကိးပထံၣ်ဘၣ်, look at the cross, that mark, I love you. ကစၢ်ခရံာ်အဲၣ်ပှၤလၢအညိကွံာ်တၢ်ခဲလၢာ်. အဃိန့ၣ် တနံၤညါအံၤ ပဝဲသ့ၣ်တဖၣ်ဂ့ၤ လၢပသ့ၣ်ညါဝဲဒၣ်ပှၤလၢအဲၣ်ပှၤ ညိကွံာ်တၢ်ခဲလၢာ်လီၤ. ယဖးလံာ်စီဆှံ ယအကြိုက်ကတၢၢ်လံာ်စီဆှံတခါလၢမ့ၢ်ဒၣ် ယိၤ တၢ်မနုၤလဲၣ်, ဟိၤၡ့, ဟိၤၡ့, ဝံဟိၤၡ့ အဆၢဒိၣ် 2 ဖဲန့ၣ် ပကထံၣ်ဘၣ်တဲလဲၣ်, မချစ်အပ်သောသူကို အချစ်လို့ခေါ်သောဘုရား. ယမ့ၢ်ဖးဘၣ်လံာ်စီဆှံတဆၢန့ၣ် ယဂံၢ်ယဘါထီၣ်က့ၤလီၤ. နတလီၤအဲၣ်ဘၣ်, နတဂ့ၤဘၣ်, ဘၣ်ဆၣ်အဝဲကိးနၤလၢအတၢ်အဲၣ်. ယမံပှၤပိာ်မုၣ်ပိာ်ခွါမးက ဖဲအဖျီသးအနံၣ် 50 ကါ, အဝဲတဲ, ဖုနကိးအဖံလဲၣ် သးဘိ, အဲၣ်ဒိးသးဘိ, အဲၣ်ဒိးသးဘိ ဟးကီက့ၤစှၤမးလီၤ. အဃိန့ၣ် တနံၤညါအံၤမ့မ့ၢ် ပထံၣ်ဘၣ်လၢတၢ်မနုၤလဲၣ်, ဒီးမိၢ်ဝၤဒ်အဲၣ်ဒိးသးဘိကန့ၢ်တၢ်တဘျီလီၤ. မ့မ့ၢ်ကစၢ်ခရံာ်ဒ်န့ၣ် မချစ်အပ်သောသူကို အချစ်လို့ခေါ်သောဘုရား မတၤမး မ့ၢ်တတဲဂ့ၤနၤဆိ, ပှၤတဲဂ့ၤနၤအိၣ်တဂၤ, ဖဲအဝဲတ့လီၤနၤဝံၤဒ်အက့ၢ်အဂီၤန့ၣ်, ကွၢ်ဝဲဒၣ် ဒီးကလၤဝါလံာ်စီဆှံန့ၣ် တ့လီၤဝဲပှၤကညီန့ၣ်ကိးဒၣ် very good, နမ့ၢ် perfect လၢကစၢ်ယွၤတဲနၤလၢနဂ့ၤလီၤ. ဟ့ၣ်နၤတၢ်အဂ့ၤကတၢၢ်ဆိၣ်ဂ့ၤနၤ, မ့ၢ်တၢ်တခါလၢ တနံၤညါအံၤ ပှၤအဲၣ်နၤထဲသိးကစၢ်ယွၤဒ်တအိၣ်ဘၣ်. အဃိန့ၣ် တနံၤညါအံၤ ပဝဲသ့ၣ်တဖၣ်စ့ၢ်ကီးန့ၣ် ပကဘၣ်ကဲထီၣ်ဒိတဲာ်, နဘၣ်ဆိၣ်ဂ့ၤလံ, နမၤန့ၢ်တၢ်အဲၣ်လံ. တနံၤညါအံၤဟ့ၣ်စ့ၢ်ကီးခရံာ်အတၢ်အဲၣ် လၢပှၤလၢပခိၣ်ပဃၢၤန့ၣ် မ့ၢ်တၢ်တခါလၢတၢ်ညါအံၤလံာ်စီဆှံသိၣ်လိပှၤ, လၢခံတခါဒုး တၢ်မနုၤလဲၣ်, တၢ်စူၢ်တၢ်နာ်န့ၣ်လီၤ. တၢ်စူၢ်တၢ်နာ်, တုၤပတဲတၢ်စူၢ်တၢ်နာ်ဒ်န့ၣ် ပဝဲသ့ၣ်တဖၣ်ဘၣ်ဟဲက့ၤဝဲဒၣ်လၢတၢ်မနုၤလဲၣ်. ပဝဲသ့ၣ်တဖၣ် ပတၢ်အၢၣ်လီၤတူၢ်လိာ်ခရံာ်လီၤ. ပတၢ်အၢၣ်လီၤတူၢ်လိာ်ခရံာ်, တၢ်လၢပှၤခရံာ်ဖိန့ၣ် အဝဲသ့ၣ် ကမ့ၢ်ဝဲဒၣ်ခရံာ်ဖိ ကမ့ၢ်ဝဲဒၣ်တၢ်အိၣ်ဖှိၣ်ဖိအဂီၢ်န့ၣ် တၢ်လၢတမၤဝဲတသ့တခါဒ်မ့ၢ်ဒၣ် ဘၣ်အၢၣ်လီၤတူၢ်လိာ်ခရံာ်, ဒ်မ့ၢ်တၢ်အုၣ်က့ၤခီၣ်က့ၤကစၢ်လီၤ. အဃိန့ၣ် ပကဖးကွၢ်လံာ်စီဆှံ တုၤပတဲပဒိးစံးဒိးဘျၢပသးလံန့ၣ် ဖးအဆိကတၢၢ် မၤတၢ်အဆၢဒိၣ် 3, မၤတၢ်အဆၢဒိၣ် 2 အဆၢဖိ 38, ပကဖးကွၢ် မၤတၢ်အဆၢဖးဒိၣ် 2 အဆၢဖိ 38 န့ၣ် ဒုးသ့ၣ်နီၣ်ထီၣ်က့ၤ ပဝဲသ့ၣ်တဖၣ်တၢ်ဂ့ၢ်မနုၤလဲၣ်. မၤတၢ်အဆၢဖးဒိၣ် 2 အဆၢဖိ 38 န့ၣ် တဲဝဲဒၣ်ဒ်လဲၣ်. ဒီးစီၤပ့းတရူးစံးဘၣ်အီၤ, သ့ၣ်နီၣ်ပီၢ်ယၢ်လီၤက့ၤသုသး, ဒီးဒိးဘျၢသုသးတဂၤဒီးတဂၤလၢယ့ၣ်ၡူးအမံၤ, လၢတၢ်ပျၢ်တၢ်ဒဲးဘးအဂ့ၢ်တက့ၢ်. ဒီးသုကဒိးန့ၢ်တၢ်ဟ့ၣ်သးစီဆှံလီၤ. Repent and baptize. တၢ်ပီၢ်ယၢ်လီၤသးအတၢ်ဒိးစူၢ်ဒိးဘျၢ. တနံၤညါအံၤပဝဲသ့ၣ်တဖၣ် ပှၤကညီဒုးမၤစၢၤပှၤသ့မး, ဘၣ်ဆၣ် ခဲလၢာ်ဒုးမၤစၢၤပှၤတသ့ ဒ်သိးအမ့ၢ်သးသမူ လၢမ့ၢ်ဒၣ် ထာဝရ eternal life န့ၣ် ပှၤကညီဟ့ၣ်နၤတသ့ဘၣ်. အဂ့ၢ်ဒ်လဲၣ်, တၢ်လၢပှၤကညီအတၢ်သးန့ၣ်ဟဲလၢပျဲၢ်, အိးထီၣ်ကွၢ်ဖဲ 1 မိၤၡ့အဆၢဖးဒိၣ် 2 အဆၢဖိ 7, 1 မိၤၡ့အဆၢဖးဒိၣ် 2 အဆၢဖိ 7 န့ၣ်တဲဝဲဒၣ်ဒ်လဲၣ်. ဒီးကစၢ်ယွၤတ့လီၤ ပှၤကညီလၢဟီၣ်ခိၣ်အကမူၣ်, ဒီးအူသဖိဒုၣ်တၢ်မူအသါဆူ နးဒ့ပူၤ, ဒီးပှၤကညီကဲထီၣ်ပှၤသးသမူတဂၤလီၤ. ဆိတနံၤညါအံၤ ပဝဲသ့ၣ်တဖၣ် ကစၢ်ယွၤတ့လီၤပှၤဒ်အက့ၢ်အဂီၤတမ့ၢ်, ဒီးအူနုာ်တၢ်အိၣ်လၢအပူၤတမ့ၢ်, အူနုာ်လၢပပူၤန့ၣ်တၢ်မနုၤလဲၣ်, တၢ်သါ. အက့ပဝဲသ့ၣ်တဖၣ် ပမူလၢတၢ်မနုၤအဃိလဲၣ်. ကစၢ်ယွၤဟ့ၣ်ပှၤ သးသမူလီၤ. သးသမူအိၣ်လၢမတၤအစုပူၤလဲၣ်. အိၣ်လၢကစၢ်ယွၤအစုပူၤလီၤ. အဃိန့ၣ် ပယီၤအတၢ်ကတိၤဝဲဒၣ်တခါ ပထမအယွဲၢ်မှာ ပညာရှာ၊ ဒုတိယအယွဲၢ်မှာ ဥစ္စာရှာ၊ တတိယအယွဲၢ်မှာ ဘုရားရှာ၊ တတိယအယွဲၢ် မ့ၢ်တတုၤပသံသ့ဧါ. တၢ်တခါတချုးနဃုယွၤနသံသ့. အဃိမ့မ့ၢ်လံာ်စီဆှံဒ်ကစၢ်ခရံာ်တဲဒၣ် မးသဲ 6:33 န့ၣ်တဲလဲၣ်, မ့မ့ၢ် ဃုဆိယွၤအဘီအမုၢ်, ဟီၣ်ခိၣ်အတၢ်ကတိၤဒီးကစၢ်ခရံာ်တၢ်ကတိၤမၤသးဒ်လဲၣ်. ကစၢ်ခရံာ်တဲဃုဆိ, မ့မ့ၢ်ဟီၣ်ခိၣ်န့ၣ်တဲဃုဆိ တၢ်ကူၣ်ဘၣ်ကူၣ်သ့, လံခါဃုဆိယွၤ တၢ်ကပာ်ဖှိၣ်တၢ်န့ၣ်တဖၣ်ခဲလၢာ်လီၤ. ဘၣ်ဆၣ်အါတက့ၢ်ပှၤခရံာ်ဖိသ့ၣ်တဖၣ် တနံၤညါဃုဆိတၢ်န့ၣ်တဖၣ်လီၤ. အလၢခံမး တၢ်ဃုလၢကစၢ်ယွၤ. အဃိန့ၣ် တနံၤညါပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ် တုၤပအၢၣ်လီၤတူၢ်လိာ်ခရံာ်ဒ်မ့ၢ်တၢ်အုၣ်က့ၤခီၣ်က့ၤကစၢ်န့ၣ် ကဘၣ်မ့ၢ်ဒၣ် တၢ်ပီၢ်ယၢ်လီၤသး, တၢ်ပီၢ်ယၢ်လီၤသး. ဘၣ်မနုၤလဲၣ် ကစၢ်အဂၤတအိၣ်လၢအဟ့ၣ်ယၤသးသမူလၢၤဘၣ်. သးသမူအံၤပှၤဟ့ၣ်ယၤသ့, မ့ၢ်ဒၣ်ထဲခရံာ်တဂၤအဃိန့ၣ် တနံၤညါအံၤသ့ၣ်ညါဝဲဒၣ် ဒီးမ့ၢ်စဲဃဲၤလီၤ. ယဲစ့ၢ်ကီး တၢ်ဂ့ၢ်တခါအံၤဘၣ်ဃး တၢ်ဂ့ၢ်တခါအံၤ ကစၢ်ယွၤသိၣ်လိယၤဆါဆါလီၤ. ဘၣ်မနုၤလဲၣ်ဆို ယဆိကမိၣ်မဲာ်ညါ လၢတၢ်ကစၢ်သးခုကစီၣ်တၢ်သးဖံး ယဆိကမိၣ်ယဖျဲး, ယဆိကမိၣ်ယမၤသ့အဃိသတး တၢ်အိၣ်ဖှိၣ်မူဟီ. ဘၣ်ဆၣ် တနံၤညါအံၤ ကစၢ်ယွၤဒုးထံၣ်ဝဲဒၣ်အံၤ ယဖိခွါတဂၤအံၤဒုးအဲၣ်ဒိးမၤတၢ် ဘၣ်ဆၣ်အတၢ်ပာ်သးန့ၣ်ဘၣ်မနုၤလဲၣ်, တလိၣ်ဘၣ်. သးအီသးကွၢ်မတၤတဂၤန့ၣ်တလိၣ်ဘၣ်. သးအီသးကွၢ်လၢန့ၣ်တဂၤအဆင်တပြေ, သးသးဒိၣ်တၢ်လၢန့ၣ်တဂၤ, သးပာ်ဒ့ၣ်ပာ်ကမၣ်လံတဂၤ, အန့ၣ်န့ၣ် ဘၣ်ဘၣ်ကစၢ်ယွၤအသး, အဲၣ်ဒိးဒုးမၤတၢ်ဘၣ်ဆၣ်အသးအီၤန့ၣ်ဘၣ်မနုၤလဲၣ်, တလိၣ်ဒီး ကစၢ်ယွၤအတၢ်ဟ့ၣ်ဘၣ်စ့ၢ်ကီး, ဒ်သိးယမၤအတၢ်ကသ့အဂီၢ် အဝဲဒၣ်ဘၣ်ဆီတလဲကွံာ်ဝဲဒၣ် ယသးလၢအိၣ်ဒီးတၢ်ထီၣ်ထီ. အဃိတၢ်လၢပှၤကညီန့ၣ် နသိၣ်အီၤအညီကတၢၢ်မ့ၢ်ဒၣ်သးသမူလီၤ. အဃိယဆိကမိၣ် ယၤန့ၣ် မ့တမ့ၢ်လၢကစၢ်ယွၤပာ်မူက့ၤယၤဒီးသိၣ်လိယၤဒီး တမ့ၢ် တနံၤညါအံၤ ယကမ့ၢ်ပှၤတဂၤလၢအသူၣ်ဖးသးဖး ဘၣ်ဃးဒီးသးသမူတခါအံၤတမ့ၢ်. ဖဲယတုၤလၢထံဖီလာ်အခါ လၢ 18 ပ့ၤန့ၣ် တၢ်အဒိၣ်ကတၢၢ်လၢဘၣ်ယၤန့ၣ် နါဒ့တခါအံၤကိးအူ, နးတခါအံၤကလံၤထီၣ်, သးတခါအံၤတကး, တၢ်နပိာ်ထံမးတဘၣ်န့ၣ်, ဒီးနသးမးတသ့န့ၣ် ထံကျါနသးကသ့ဧါ. ပလဲၤလၢပကလဲၤဘါန့ၢ်ပှၤဂၤအယွၤ, အခဲအံၤပှၤကဘါက့ၤဘၣ်န့ၢ်ပယွၤဘူးထီၣ်လံ. ဆိဒီးန့ၣ် ဖဲန့ၣ်တၢ်လၢယပျၢၤဘၣ်တခါ ယကသံလီၤ, ယကသံလီၤ. ဆိဒီးယမ့ၢ်သံန့ၣ် ပှၤတဂၤန့ၣ် ယစၢဃာ်တၢ်ကမၣ်အိၣ်ဒံး, ပှၤတဂၤန့ၣ် ယကွၢ်တလိၤဘၣ်, ပှၤတဂၤန့ၣ် သ့အဆင်တပြေဒီးယၤဘၣ်, အိၣ်ထဲ. ဖဲန့ၣ်ဘျီန့ၣ် သးန့ၣ်သိၣ်ဃီၣ်လီၤယသးလၢတၢ်မနုၤလဲၣ်န့ၣ်, ကစၢ်ဧၢ, ယမ့ၢ်သံန့ၣ် ယအဲၣ်ဒိးသံလၢ ချည်နှောင်ခြင်းအကင်းစား, အခီပညီန့ၣ် နမ့ၢ်ပာ်မူဒံးယၤတဘျီဖိန့ၣ်, ပှၤလၢယမၤကမၣ်ဘၣ်အီၤ, ပှၤလၢယဆိကမိၣ်မၤအီၤသ့ၣ်တဖၣ် ယကက့ၤဖီၣ်ခီၣ်လံၣ်ခိၣ်, ဒီးယမ့ၢ်ဘၣ်ဃ့ကညးအီၤပျၢ်ယတၢ်ကမၣ်ဝံၤမး ယအဲၣ်ဒိးသံန့ၣ်လီၤ. ဖဲန့ၣ်မးယပီၢ်ယၢ်လီၤက့ၤယသး, ပမ့ၢ်ကွၢ်ဒုး နောက်ကျလံ, တၢ်နသးမးတသ့လၢၤန့ၣ် အိၣ်ဒၣ်နကသံလီၤ. ဝံၤတတဲ တၢ်လၢကစၢ်ယွၤသိၣ်လိယၤအဂၤတခါန့ၣ်, ဖဲယလဲၤတုၤလၢထံပျၢ်, ယန့ၢ်ဃာ်လၢ ယလီၤဘျၢဃာ်လၢ နိပူၤန့ၣ် နဟူးမးတသ့လၢၤနီတခါန့ၣ်, စီၤမ့တမ့ၢ်လၢကစၢ်ယွၤမ့ၢ်ဘၣ်အသးလၢဘၣ်သံန့ၣ်, တမ့ၢ်နီၢ်စၢ်မံနီၤသံ, ကသံဒီးမၤတၢ်သ့, ကနၣ်အဆံးန့ၣ်တဂ့ၤ, စီၤယမ့ၢ်သံယကသံဒံးစၢ်, ကဒ်လဲၣ်အပိာ်စၢ်ဒ်တဲတဘၣ်, သံဒ်ကသံလီၤ. အဃိန့ၣ် ဖဲန့ၣ်န့ၣ် တၢ်လၢယမၤန့ၢ်တခါ ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ်, ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ်, တနံၤညါအံၤ လံာ်စီဆှံပူၤတၢ်အၢၣ်လီၤခဲလၢာ် လၢကစၢ်ယွၤအၢၣ်လီၤဝဲန့ၣ်, နမ့ၢ်တူၢ်လိာ်အီၤလၢနဂီၢ်န့ၣ်, တနံၤညါအံၤ ကစၢ်ယွၤကမၤတၢ်ဒ်နတူၢ်လိာ်အီၤအသိးလီၤ. နတူၢ်လိာ်အီၤန့ၣ်ထဲလဲၣ်, မျးကယၤပှဲၤပှဲၤဧါ, ကမၤတၢ်မျးကယၤပှဲၤပှဲၤလီၤ. ကွၢ်ဖဲယဲၢ်မိၤၡ့ အဆၢဖးဒိၣ် 5 အဆၢဖိ 2 န့ၣ်တဲလဲၣ်, ယွၤပကစၢ် မၤတၢ်အၢၣ်လီၤအီလီၤဒီးပှၤလၢဃိရ့ၣ်အလိၤလီၤ. ယွၤမၤတၢ်အၢၣ်လီၤအီလီၤန့ၣ်ဒီးပပၢ်တဖၣ်တမ့ၢ်ဘၣ်. မ့ၢ်အမၤဝဲဒီးပှၤ, ပဝဲ, ပှၤလၢအအိၣ်မူဒံး လၢမုၢ်မဆါတနံၤစီၤအဲၣ်လီၤလး, ဒီးပှၤလၢအနာ်အီၤခဲလၢာ်လီၤ. နမ့ၢ်ပနုာ်ဒ်န့ၣ်သ့န့ၣ်, တမ့ၢ်ဧါ, သုတတူၢ်လိာ်, ကစၢ်အကလုၢ်ကထါတမ့ၢ်လၢပဂီၢ်. အဃိန့ၣ် ဘၣ်မနုၤလဲၣ်န့ၣ် ဖဲယဘါထုကဖၣ်လၢထံပလၢ် 18 ပ့ၢ်အခါန့ၣ် ယဘါထုကဖၣ်, မ့မ့ၢ် phone line ဒ်တမံလၢၤဘၣ်. ပှၤကညီစ့ၢ်ကီးထံၣ်နၤတသ့လၢၤဘၣ်. ဘၣ်ဆၣ်တနံၤညါအံၤ ပဝဲသ့ၣ်တဖၣ်လၢမ့ၢ်ပှၤစူၢ်က့ၤနာ်က့ၤတၢ်န့ၣ်, ကစၢ်ယွၤမၤဝဲသ့လီၤ. နပိာ်ထံမံတသ့နာ်က့, နသးတသ့လၢၤနာ်က့, ဘါထုကဖၣ်ကစၢ်ယွၤဧၢ, ယတအဲၣ်ဒိးသံဒံးဘၣ်. ဒီးကစၢ်ယွၤကတိၤတၢ်ဒီးယၤ ဖိခွါ, လၢနးလၢကလံၤထီၣ်ထဲအံၤန့ၣ် ဖိခွါ, လဲၤလၢမဲာ်ညါ, ယတဲကစၢ်ယွၤဒ်လဲၣ်, ကစၢ် ယတသ့ၣ်ညါမဲာ်ညါလီၢ်ခံဘၣ်, အဂ့ၢ်ဒ်လဲၣ် ယစိာ်ဒီးယမဲာ်မးတန့ၢ်န့ၣ်, ယကတိၤဒံးတၢ်လၢကစၢ်ယွၤလၢစ့စ့အီၤဒံး, ဘူးကသံဒီးမးစ့စ့ဒၣ်, ဘၣ်ဆၣ်တနံၤအံၤယဖးခဲလံာ် ဖးလံာ်စီဆှံနုာ်လီၤလၢ 24 ဂီၤတဂီၤလံ ကစၢ်အဘျုးဖှိၣ်, ယတထံၣ်ကစၢ်ယွၤကမၤဝဲဒၣ်နီတကွဲးဒံးဘၣ်. ကစၢ်ယွၤဖံးမီၣ်အတၢ်ကမၣ်ဒ်စ့ကိဖိကွၢ်, ဖံးမီၣ်ကစၢ်ယွၤမၤကမၣ်တၢ်စ့ကိ ယတထံၣ်ဘူးဒံးဘၣ်. God never do mistake လီၤ. ကစၢ်ယွၤတမၤကမၣ်အဖိလံၤနီတဘျီအဃိန့ၣ်, အဝဲဒၣ်သိၣ်ယၤ, ဒီးမၢယလဲၤဆူမဲာ်ညါ. အဃိန့ၣ် မ်ကပသရၣ်စၣ်စံးဒီးမး အဝဲဒၣ် ဟ့ၣ်ခီဟ့ၣ်နီၤလံာ်စီဆှံတဆၢဒ်တဲဝဲဒၣ်လဲၣ်, ကတိၤဒိခိၣ် 3 ဆၢဖိ 5, 6 တဲလဲၣ်, သန့ၤနသးလၢယွၤလၢနသးဒီး ဒီးသုတန့ၢ်နသးလၢ နတၢ်ကူၣ်တၢ်ဆးဒၣ်နဲတဂ့ၤ, သ့ၣ်ညါယွၤလၢ နကျဲခဲလၢာ်အပူၤတက့ၢ်, ဒီးအဝဲဒၣ်ကမၤလိၤနကျဲလီၤ. လၢထံကျါကျဲမးဒိၣ်န့ၣ်, ဘၣ်ဆၣ်ဖဲကစၢ်ယွၤတဲဒီး ယလဲၤဖးထီကံတကးတကး, ယဘၣ်မၠးဒီးခိၣ်ဖးထီကံလၢနိကျါ, ယလဲၤတုၤလၢခူသူၣ်ခိၣ်ဖဲန့ၣ်, သးဂ့ၤဟဲထီၣ်ထဲထံလီၤ, သးဂ့ၤဟဲထီၣ်ထဲနၤအံၤလီၤ. အဃိ အခဲအံၤ တသီခံသီတၢ်ဘၣ်ယၤတသ့မုာ်ဘၣ်. ဘၣ်မနုၤလဲၣ်, အကမ့ၢ်အပူၤၡၢ် အအံၣ်ၡၢ်ဟးထဲတဘၣ်လၢၤ, ဘၣ်မနုၤလဲၣ်, ကီၢ်ယူၤသွး, ကီၢ်ယူၤသွးတကး နထံယွၤ, နက့ယက့ၤစ့စါက့ၤ, မ့ၢ်စးဒီးယဟဲက့ၤထီၣ်လၢထံကျါတၢ်ကျါအိၣ်ဒီး minor case, minor မးတကဲမ့ၢ်ဒၣ် small thing ဖိလီၤ. စီၤယဟဲက့ၤခီဖျိလၢသးသမူဒ်န့ၣ်စ့ၢ်ကီး, အိၣ်ဟဲက့ၤထီၣ်ထဲထံ, ဘျီယဂဲၤဆၢထၢၣ်လၢကီၢ်ဖိတဖျၢၣ် အိၣ်ထဲသိးကီၢ်လဲၢ်ဖိကီၢ်ဖိတဖျၢၣ်ဖိ, ယကွၢ်ဒၣ်နံၣ်နၤနံၣ်နၤတၢ်ဂိၢ်ပသ့ၣ်နီၤ လၢဂီၤဂီၤသီသီန့ၣ်, ဖဲလီၤန့ၣ် အိ ကစၢ်ယွၤတဲ ဖိခွါ, ယဟ့ၣ်က့ၤနၤသးသမူနီၤ. သးလၢယဂီၢ်တက့ၢ်. အဃိန့ၣ် တနံၤအံၤပဝဲသ့ၣ်တဖၣ် ကစၢ်ယွၤဟ့ၣ်ပှၤသးသမူ, ဒီးကစၢ်ယွၤဘၣ်အသးလၢပကသါ, လၢအဂီၢ်ဝဲက့ ပဆိကမိၣ်ပတၢ်သါအံၤဟဲလၢပမိၢ်ပပၢ်အီၤ, ပဆိကမိၣ်ပတၢ်သါအံၤဟဲလၢပနီၢ်ကစၢ်လီဝဲတမ့ၢ်ဘၣ်. တနံၤအံၤကစၢ်ယွၤပာ်မူဒံးနၤ, လၢနကသါအဃိန့ၣ် ယဲဒၣ်ယနၢ်ပၢၢ်တၢ်အုၣ်က့ၤခီၣ်က့ၤ, there is no God, ကစၢ်အဂၤတအိၣ်နီတဂၤဘၣ်, only Christ, ထဲကစၢ်ခရံာ်တဂၤ, မ့ၢ်ဝဲဒၣ်ပှၤလၢအကဆှၢပှၤအဃိ တီယၢ်လီၤသး ဒီးဒိးစူၢ်ဒိးဘျၢသး လၢကစၢ်ခရံာ်, မ့ၢ်ပှၤတဂၤလၢအကဆှၢပှၤလၢတၢ်မူအထူအယိာ်ကျဲ. အဃိသတးန့ၣ် တုၤပကဲထီၣ်ခရံာ်ဖိန့ၣ် ကစၢ်အဂၤတအိၣ်လၢၤဘၣ်. အိၣ်ဒၣ်ထဲခရံာ်တဂၤလၢတၢ်ပီၢ်ယၢ်လီၤသးနီၢ်နီၢ်, ဒီးဖဲက့ၤလၢအမဲာ်ညါန့ၣ်လီၤ. ကွၢ်ကဒီးလံာ်စီဆှံခံဆၢတဆၢ, ကလၤတံ 3 အဆၢဖိ 26, 27. ကလၤတံ 3 အဆၢဖိ 26, 27 န့ၣ် တဲဝဲဒၣ်ဒ်လဲၣ်. ကလၤတံ, ကလၤတံ 3 အဆၢဖိ 26, 27 တဲဝဲဒၣ်ဒ်လဲၣ်. သုဝဲခဲလၢာ်သုမ့ၢ်ယွၤအဖိ, လၢတၢ်နာ်ယ့ၣ်ၡူးခရံာ်အဃိလီၤ. အဂ့ၢ်ဒ်အံၤ, ဖဲဒၣ်ပှၤဒိးဘျၢအသးဆူခရံာ်အပူၤတဖၣ်န့ၣ်, မ့ၢ်အကူထီၣ်သိးထီၣ်ခရံာ်လီၤ. တနံၤအံၤပမ့ၢ်ကစၢ်ယွၤအဖိ, အဂ့ၢ်ဒ်လဲၣ်, ပအၢၣ်လီၤတူၢ်လိာ်လၢခရံာ်မ့ၢ်တၢ်အုၣ်က့ၤခီၣ်က့ၤကစၢ်ဝံၤလံမး, အဝဲမ့ၢ်ပပၢ်, ဝဲပမ့ၢ်အဖိလီၤ. အဃိန့ၣ် တနံၤအံၤတုၤပဒိးဘျၢပသးဝံၤလံန့ၣ်, တနံၤအံၤပှၤခရံာ်ဖိန့ၣ် automatic ကူထီၣ်ကၤထီၣ်မတၤလဲၣ်, ကစၢ်ခရံာ်. အဃိတနံၤအံၤပှၤပလဲၤတၢ်, ပှၤထံၣ်ခရံာ်ကစီဒီး ယဲယပၢ် ဟးဘါယွၤကိးမုၢ်ဟါလီၤ. ဟးဘါယွၤကိးမုၢ်ဟါဘျီ လဲၤတုၤလၢဟံၣ်တဖျၢၣ်ဘျီန့ၣ် ဖိသၣ်တဂၤတဲ အမိၢ်အမိၢ် ကစၢ်ခရံာ်ဟဲလံ သးကဟဲဘါယွၤ. အဃိန့ၣ် တနံၤအံၤဝဲဝၤန့ၣ် ဝဲထံၣ်ဝဲ တၢ်တလးဟဲကဟဲမၤဒီးတၢ်ဘျဲၣ်နီၤ, စီၤန့ၣ်တနံၤအံၤတၢ်ဘျဲၣ် ကူထီၣ်သိးထီၣ်ခရံာ်, တၢ်လၢခရံာ်အသကဲးပဝးသ့ၣ်တဖၣ်အံၤ ကဘၣ်အိၣ်ဖျါအဃိကစၢ်ခရံာ် တဲဝဲဒၣ်ဒ်လဲၣ်, ပၢ်ဧၢဒီး ယဃ့နၤ, သးတမံၤလၢအိၣ်လၢယပူၤန့ၣ် မ်ကအိၣ်စ့ၢ်ကီးလၢတၢ်ဘျဲၣ် ပှၤသ့ၣ်တဖၣ်အံၤအပူၤ ဒ်သိးပကမ့ၢ်တၢ်တမံၤဃီအဂီၢ်န့ၣ်လီၤ. တနံၤညါအံၤပဝဲသ့ၣ်တဖၣ် ကစၢ်ယွၤအဲၣ်ပှၤဒိၣ်နီၢ်မးတုၤဒၣ်လဲာ်ဖှူပှၤလၢခရံာ်, ဒ်သိးပဝဲသ့ၣ်တဖၣ် ပမၤအၣ်မ့ၢ်ကသ့အဂီၢ် ခရံာ်တူၢ်တၢ်ခဲလၢာ်လၢပဂီၢ်လီၤ. အဃိန့ၣ်တနံၤအံၤ တုၤပလီၤတူၢ်လိာ်ဝဲဒၣ် ကစၢ်ခရံာ်ဝံၤန့ၣ် ပဝဲပှၤစူၢ်က့ၤနာ်က့ၤတၢ်လၢပလဲၤဖဲလဲၣ်ဂ့ၤ, ပလဲၤဖဲလဲၣ်ဂ့ၤန့ၣ် ပဘၣ်ကူထီၣ်သိးထီၣ် မ့ၢ်ဝဲဒၣ်ကစၢ်ခရံာ်န့ၣ်လီၤ. တနံၤညါအံၤ မ်ခရံာ်လဲၤတၢ်ဒီးပှၤ အဂ့ၢ်ဒ်လဲၣ်, မ့ၢ်ကစၢ်တဂၤလၢ ပျဲဝဲဒၣ် ပကကူထီၣ်သိးထီၣ်အီၤ လၢအဝဲကဆှၢပှၤန့ၣ်လီၤ. အဃိ ယတဲ ဒီးယမၤလိန့ၢ်တၢ်မၤလိ လၢကသ့ၣ်ယီၤဖိလီၤ. တဲဒၣ်ပှၤတသူပူအီၤနီတဘျီဒံးဘၣ်, ပှၤတသိၣ်ပူအီၤနီတဘျီဒံးဘၣ်, ဘၣ်ဆၣ်ဖဲခရံာ်ထီၣ်လၢအဖီခိၣ်န့ၣ် အဝဲလဲၤဝဲဒၣ်ကဲထီၣ်တၢ်လၤကပီၤလၢအဝဲဒၣ်အဂီၢ်လီၤ. အဃိတနံၤအံၤပဝဲလၢမ့ၢ် ပှၤစူၢ်က့ၤနာ်က့ၤတၢ်သ့ၣ်တဖၣ် တၢ်စူၢ်တၢ်နာ်, ပမ့ၢ်ဝဲဒၣ်ယွၤအဖိခီဖျိလၢ ပစူၢ်က့ၤနာ်က့ၤခရံာ်, ဒီးမုၢ်တနံၤလၢပဝဲသ့ၣ်တဖၣ် ပစူၢ်က့ၤနာ်က့ၤခရံာ်န့ၣ် ပကူထီၣ်သိးထီၣ်ကစၢ်ခရံာ် လၢပဝဲသ့ၣ်တဖၣ်ပလိၤကိးဂၤဒဲး လၢပကပာ်ဖျါထီၣ်က့ၤကစၢ်သကဲးပဝးန့ၣ်လီၤ. အဃိန့ၣ် ပတၢ်ဂ့ၢ်ဒူဒိတဲာ်ဒ်အိၣ်ပှီၤနာ်က့ ပတဲထ့လီၤ. လၢခံတခါတၢ်မနုၤလဲၣ် အကတၢၢ်တဘီန့ၣ် အကတၢၢ်တဘီယၤ အကတၢၢ်ယၤ အိၣ်တ့ၢ်ဒံးဧါ, မုၢ်ကပတၢ်တံၤမသ့ၣ်မး, လၢခံတခါတၢ်မနုၤလဲၣ် တၢ်စူၢ်တၢ်နာ်ဝံၤလံနီၤ, လၢတၢ်စီတၢ်ဆှံ, တၢ်စီတၢ်ဆှံ, တနံၤညါအံၤ တၢ်စူၢ်တၢ်နာ်ဝံၤဘၣ်, ဝံၤ, အိၣ်လီၤယဲၢ်ဘီလီၤ, ကသုမၤမၤဟ့ၣ်တၢ်ကကဲထီၣ်ဃုဘီ, လၢခံကတၢၢ်တဘီတၢ်မနုၤလဲၣ်, တၢ်စီတၢ်ဆှံ, တၢ်လၢတၢ်စီတၢ်ဆှံဒ်ကိၤလၤဝါကျိာ်ဒ် ကွဲးဝဲဒၣ်လၢ set apart, အခီပညီန့ၣ်တၢ်မနုၤလဲၣ်, တၢ်ပာ်လီၤဆီ, တၢ်ပာ်လီၤဆီ, စီတနံၤညါအံၤပဝဲသ့ၣ်တဖၣ် တၢ်ပာ်စီဆှံသးတၢ်ဘါ, တၢ်ပာ်စီဆှံသးတၢ်ဘါအိၣ်, စီပဝဲသ့ၣ်တဖၣ်တၢ်လၢတၢ်စီတၢ်ဆှံန့ၣ် မ့ၢ်တၢ်လၢအရ့ဒိၣ်, လၢပသုတမ့ၢ်ပှၤသ့ၣ်တဖၣ်လၢ အကဲထီၣ်တၢ်လၢဒိတဂ့ၤတဲာ်တဘၣ်တဂ့ၤ, တဲဝဲဒၣ်ပှၤမၤကွၢ်ဝဲဒၣ် ပှၤခီလံၣ်ကၠိဖိ ဒီးတီၤထီကၠိဖိသ့ၣ်တဖၣ်လၢကီၢ်အမဲရကၤန့ၣ် 40 မျးကယၤန့ၣ် တချုးလၢအဖျီသးန့ၣ် အဝဲသ့ၣ် အတွေ့အကြုံအိၣ်ဘူးဝဲဒၣ်လၢမုၣ်ခွါတၢ်ဘၣ်ထွဲလံန့ၣ်လီၤ. အအံၤလၢကီၢ်အမဲရကၤ ဒီးတကးဒံးဘၣ် တဲဝဲဒၣ်တနံၤတနံၤန့ၣ် လၢကီၢ်အမဲရကၤန့ၣ် ပိာ်မုၣ်ဖိသၣ်သ့ၣ်တဖၣ်, ပိာ်မုၣ်သးစၢ်သ့ၣ်တဖၣ်လၢအဝၤတအိၣ်ဒံးဘၣ်, မၤလီၤတဲာ်ဝဲဒၣ်အဖိန့ၣ် တနံၤတနံၤန့ၣ် တစှၤန့ၢ်အဂၤ 4000 ဘု. ပှၤဆါဒီးပှၤသံလၢ cancer, ပှၤဆါလၢ accident, ပှၤလၢဘၣ်ဒိသံလၢ accident, ဒီးပှၤအသးတဘၣ်လီၢ်ဘၣ်စးသ့ၣ်တဖၣ်အထဲန့ၣ် ပှၤသံဝဲဒၣ်လၢပှၤတဒိးတ့ဒိးဖျီအသး, ဒီးအဝဲသ့ၣ်ဒိးန့ၢ်ဖိဒီးမိၢ်ပၢ်သ့ၣ်တဖၣ်မၤသံအီၤန့ၣ် အါန့ၢ်ဒံး ပှၤသံလၢ cancer, ပှၤသံလၢ accident န့ၣ်လီၤ. အဃိန့ၣ် တနံၤညါအံၤ ပဘၣ်ပာ်သူၣ်ပာ်သး လၢလံာ်ယိၤၡူ အဆၢဖးဒိၣ် 3 န့ၣ် ဖဲန့ၣ်တဲဝဲဒၣ်လဲၣ်, မၤစီဆှံလီၤသုသးတက့ၢ်. ဘျီတဲဝဲဒၣ်ဒ်လဲၣ်, မၤစီဆှံလီၤသုသးတက့ၢ်. ယိၤၡူအဆၢဖးဒိၣ် 3 အဆၢဖိ 5, ဒီးစီၤယိၤၡူစံးဘၣ်ပှၤဂီၢ်မုၢ်, မၤစီဆှံလီၤသုသးတက့ၢ်. အဂ့ၢ်ဒ်အံၤ, ယွၤကမၤတၢ်လီၤလးတဖၣ်လၢသုကျါခဲဂီၤကိာ်န့ၣ်လီၤ. ကစၢ်ယွၤစံးဒၣ် ယဲဒၣ်ယမ့ၢ်တၢ်စီဆှံလီၤ. မၤစီဆှံသုသးတက့ၢ်. အဃိန့ၣ်တနံၤအံၤ ဒ်ခ့ယုၢ်ကညီၤရူၢ်အသိးန့ၣ် ဒုၣ်ဒါမုၣ်ကီၤလံၢ်အဝဲဒၣ်တၢ်မနုၤလဲၣ်, ဟးဝ့ၤဝီၤဃုပှၤလၢကယူၢ်ဝဲလီၤ. အဃိတနံၤအံၤပကပာ်သူၣ်ပာ်သး, ဒီးပှၤလၢပာ်သူၣ်ပာ်သးလၢအိၣ်ဒီးကစၢ်ယွၤဒ်မ့ၢ်ဒၣ် ပကထံၣ်ဘၣ်ဝဲဒၣ် စီၤယိၤသးအတၢ်အိၣ်မူ 1 မိၤၡ့အဆၢဒိၣ်, ပမ့ၢ်ကွၢ်ဝဲဒၣ်ဖဲ 1 မိၤၡ့အဆၢဖးဒိၣ် 36 ပထံၣ်ဘၣ်ဝဲဒၣ် 39, 39 အဆၢဖိ 9 တုၤလၢ 12 န့ၣ် ပကဖးဘၣ်ဒ်ပမၤလိလံာ်စီဆှံအသိးန့ၣ်, 1 မိၤၡ့ 39 အဆၢဖိ 9, 10, 11, 12 န့ၣ်တဲလဲၣ်, တၢ်ဒိးန့ၢ်ယၤလၢဟံၣ်ပူၤတအိၣ်ဘၣ်, ဒီးတတြီဃာ်ဘၣ်တၢ်လၢယၤနီတမံၤဘၣ်. တြီဃာ်ထဲနၤတဂၤဧိၤ လၢနမ့ၢ်အမါအဃိလီၤ. ဒီးယကမၤတၢ်အၢတၢ်သီအဒိၣ်အယိာ်တမံၤအံၤ, ဒီးမၤကမၣ်ဘၣ်ယွၤဒ်လဲၣ်. တၢ်လၢ 17 နံၣ် မ့ၢ်ပှၤသွံၣ်ဆူၣ်ထံဆူၣ်အဆၢကတီၢ် လၢအဲၣ်ဒိးဟးမၤကွၢ်တၢ်လီၤ. ဘၣ်ဆၣ် စီၤယိၤသး အဝဲဒၣ်အကစၢ်မုၢ်ဟ့ၣ်အီၤတၢ်ခွဲးတၢ်ယာ်လၢလၢပှဲၤပှဲၤလီၤ. လၢအတၢ်ကမံဃုာ်ဂဲၤဃုာ်ဒီးအီၤန့ၣ်လီၤ. ဖဲန့ၣ်စီၤယိၤသးတဲဝဲဒၣ်ဒ်လဲၣ်, တၢ်အၢတၢ်သီလၢယကမၤကမၣ်ဘၣ်ကစၢ်ယွၤဒီး မတၤမၤမံတထံၣ်နာ်က့ကစၢ်ယွၤထံၣ်. တဲဝဲဒၣ်ဘၤလး, တၢ်လၢပှၤအဲၤကူပတူးဖိန့ၣ် အဝဲသ့ၣ်ဘါဝဲဒၣ်ဘၤလး, တၢ်လၢကစၢ်ဘၤလးန့ၣ် အဝဲသ့ၣ်တဲဒၣ် ကဟ့ၣ်အဝဲသ့ၣ်ချံသၣ်ဒီးတၢ်ဆိၣ်ဂ့ၤဆိၣ်ဝါအဃိန့ၣ် အဝဲသ့ၣ်ဘါဝဲဒၣ်. ဖဲန့ၣ်စီၤယိၤသးတဲဝဲဒၣ်ဒ်န့ၣ်ဒီး ကစၢ်မုၢ်နၢ်ဟူဝဲဒီးတဲဒၣ်ဟံးဒီးထါဝဲတဘ့ၣ်, ယဖးဘၣ်လၢလံာ်တဘ့ၣ်ပူၤ, ဟံးဒီးထါဝဲတဘ့ၣ် လဲၤဖိဘၢဝဲဒၣ်ဘၤလးမဲာ်ပာ်ကနၣ်, တထံၣ်တၢ်နီတမံၤလၢၤဘၣ်. မၤဟီ, ဖဲန့ၣ်စီၤယိၤသးတဲ နဲနကစၢ်န့ၣ် နဖိဘၢအမဲာ်သ့, ယဲယကစၢ်န့ၣ် နဖိဘၢအမဲာ်တသ့ဘၣ်, ထံၣ်တၢ်လၢတၢ်လီၢ်ခဲလၢာ်လီၤ. ဖဲန့ၣ်န့ၣ် ကဲစဲးဖီကီၢ်ဖဲ 10 န့ၣ်တဲလဲၣ်, တၢ်မၤအသးဖဲအကတိၤတၢ်ဒီး စီၤယိၤသးတနံၤဘၣ်တနံၤ, တနံၤဘၣ်တနံၤ, အလိၣ်တနံၤဒံးဧါ, မ့ၢ်အိၣ်ဘှံးနံၤန့ၣ်ကလိၣ်ဧါ. အဃိန့ၣ် အန့ၣ်ဘၣ်ဆိကမိၣ်, ဒီးမံလၢအဃၢမ့ၢ်ဂ့ၤ, ဘျီတၢ်မနုၤလဲၣ်, အိၣ်ဒီးအီၤမ့ၢ်ဂ့ၤ, တကနၣ်ဘၣ်အကလုၢ်ဘၣ်. မတၤတကနၣ်မတၤအကလုၢ်လဲၣ်. အအိၣ်လၢအဃၢၤ, မံလၢအဃၢၤ, လၢလံာ်စီဆှံပူၤန့ၣ် မတၤအဆိကတၢၢ်လဲၣ်. လံာ်စီဆှံပူၤန့ၣ် မတၤအဆိကတၢၢ်လဲၣ်. စီၤၡံၣ်ၡိၣ်လီၤတမ့ၢ်, ဘၣ်ဆၣ်စီၤၡံၣ်ၡိၣ် လၢအဆူၣ်စီၤဃ့ၢ်အတြဲၤ, မၤသံခ့ယုၢ်တဂၤအံၤ ပျဲထီၣ်လံာ်စီဆှံကၠိခါ သရၣ်ကၠိကိၣ်တဲဒ်လဲၣ်, နီၢ်တလံလၢမၤလီၤ ၡိၣ်ၡိၣ် ၡိၣ်ၡိၣ် ၡိၣ်ၡိၣ်လွံၢ်ဘျီ ၡိၣ်ၡိၣ်စၢ်လီၤလီၤနၤ, အကဲနီၢ်တလံလၢကမၤဒၣ် ယိယိ ယိယိ, နာ်က့စီၤယိၤသးန့ၣ်ဘၣ်ဖျဲး, တၢ်ကိၢ်ဝဲကွၢ်အကူပတူးတဲတနံၤန့ၣ် တၢ်မနုၤလဲၣ်, စီၤယိၤသးလဲၤမၤပျီဒၣ်အခါဝံၤဘျီန့ၣ် လၢအနီၢ်ပၤမုၣ် ကစၢ်မုၢ်အဒၢးန့ၣ် ယ့ၢ်ကူကၤအိၣ်တခါ, အလံာ်စီဆှံပူၤတအိၣ်ဘၣ်ဒီး ယၤအဖးကွၢ်ဒီး ယက့ၤတဲသုကဲသုကဆိ လံာ်စီဆှံပူၤအိၣ်လၢယ့ၢ်ကၤ ယ့ၢ်ကၤအိၣ်ဖျဲၣ်, ကဲသုကတဲတၢ်မ့ၢ်တဲလံာ်စီဆှံပူၤတကနၣ် မ့ၢ်တဲတၢ်ချၢန့ၣ် အိၣ်ဖျဲၣ်အိၣ်ဖျဲၣ်တဂၤ, အဘျီန့ၣ်တဲအပဲဒီး တပဲတဘ့ၣ်လၢတၢ်ကိၢ်န့ၣ် နကဟီကံကဲကဲ အခ့ပနၢ်ဘၣ်အိၣ်လၢအဲၤကူပတူးတကဲ ပှၤလၢအိၣ်လၢကီၢ်အံၣ်စရ့လးလၢာ်အံၤ ဒီးတၢ်ကိၢ်အဃိသတးဒ်အဆံးန့ၣ်, ပဲဒီးဝဲဒၣ်အီကံဘျီန့ၣ် စံးဝဲခီၣ်လၢထံဝဲန့ၣ်ဖဲန့ၣ်, မုၢ်ကတယီယီန့ၣ် အဝဲဒၣ်ဟဲလၢအလီၢ်ခံလီၤ, ပာ်ဃာ်လၢအလီၢ်ခံလီၤ တဲ, နဘၣ်မံဃုာ်ဒီးယၤလီၤ ဖဲန့ၣ်ဘျီစီၤယိၤသးမၤမနုၤလဲၣ် ဂဲၤဆၢထၢၣ်, ဃ့ၢ်လီၤ အဘီဘံၣ်ဒီးတပာ်, အဘီဘံၣ်တပာ်စ့ၢ် တၢ်တခါအံၤယုၢ်ဒ့ၣ်တၢ်အံၤန့ၣ်, စီၤလၢဃ့ၢ်လီၤ, စီၤစီၤယိၤသးတဂၤအံၤ, ဘၣ်မနုၤအဃိ အဝဲဒၣ်သ့ၣ်ညါဝဲဒၣ်တၢ်ဘၣ်ကစၢ်ယွၤအသးဒ်လဲၣ်န့ၣ်, အဝဲဒၣ်မ့ၢ်ပှၤတဂၤလၢထီဘိကစၢ်ယွၤကတိၤတၢ်ဒီးလၢတၢ်မံမီၢ်နၤဧၢ. အဃိစိၤဆၢကတီၢ်ဖဲန့ၣ်အီၤန့ၣ် တၢ်မံမီၢ်, ဝဲပစိၤဆၢကတီၢ်ခဲအံၤန့ၣ် ကစၢ်ယွၤကတိၤတၢ်ဒီးဘၣ်ခီဖျိတၢ်မနုၤလဲၣ်, သးစီဆှံ, ဒီးကစၢ်ယွၤကလုၢ်ကထါ, ဖးကစၢ်ယွၤကလုၢ်ကထါ, တဲမးတသီခံသီအံၤ, မ်ကတဂီၤအံၤဆ့ၣ်နီၤဖးလံာ်စီဆှံ ဖးဖးဖးလံာ်စီဆှံမံဘၣ်သး, ဖးဖးလံာ်စီဆှံမံဘၣ်သး, ယမါဒိကးယၤစံၣ်သရ့ခံဖျၢၣ်လီၤ, ယတုၤတပှဲၤ. စီၤန့ၣ်တနံၤအံၤပဝဲသ့ၣ်တဖၣ် ပမ့ၢ်ဖးလံာ်စီဆှံအါတက့ၢ်ဘၣ်မနုၤအဃိ ပမ့ၢ်ခဲလၢာ်စီၤ တနံၤအံၤဘၣ်ပာ်သူၣ်ပာ်သး. စီၤန့ၣ် ပမ့ၢ်သ့ၣ်ညါလၢပဘါလံာ်စီဆှံမံခဲန့ၣ် ဂဲၤဆၢထၢၣ်ဖး, ယဲယသ့ၣ်ညါ ယမ့ၢ်ဟဲဘါယွၤဖံတဂၤန့ၣ် ယမံခဲ ဂဲၤဆၢထၢၣ်ဘါယွၤ, စီၤန့ၣ်မံခဲလၢာ်. စီၤပထံၣ်ဘၣ်စီၤယိၤသး အဝဲဒၣ် be alert ထီဘိလီၤ. ဘၣ်မနုၤလဲၣ်ဆိုရင် အဝဲဒၣ်အတၢ်မံမီၢ်န့ၣ် ကဘၣ်ကဲထီၣ်စီၤပၤ. ဘၣ်ဆၣ်အဝဲမၤထဲအထီလီၤ, တၢ်ကကဲထီၣ်စီၤပၤ တၢ်အဆိကတၢၢ်ကဘၣ်နုာ်အထံပူၤ, ခံခါတကဘၣ်ဘၣ်နုာ်ဃိာ်ပူၤ, ဒီးလံာ်စီဆှံပူၤန့ၣ် ပထံၣ်ဘၣ်အဒီပုၢ်ဝဲၢ်သ့ၣ်တဖၣ်တဲ, တၢ်မံမီၢ်အကစၢ်တဂၤအံၤ ပကမၤသံကွံာ်အီၤ မ့ၢ်အတၢ်မံမီၢ်ကကဲထီၣ်ဒံးဧါ. မ့ၢ်ကွၢ်ဒၣ် တနံၤညါအံၤတၢ်မံမီၢ်လၢဟဲလၢကစၢ်အဒီပုၢ်ဝဲၢ်သ့ၣ်တဖၣ် မၤအီၤတသ့ဘၣ်. မတၤမးမၤအီၤတသ့ဘၣ်. ဆိဒီးလၢခံပထံၣ်ဘၣ်တၢ်မနုၤလဲၣ်, အဝဲဒၣ်တၢ်လၢသမိုင်းန့ၣ် ပှၤဃိာ်ဖိန့ၣ်ကဲထီၣ်စီၤပၤတသ့နီတဘျီဘၣ်. ဘၣ်ဆၣ်ကစၢ်ယွၤ လၢပှၤအသးတီဒီးအီၤဒီး အဝဲဒၣ်ဒုးကဲထီၣ်ဝဲဒၣ်အတၢ်မံမီၢ်န့ၣ်လီၤ. 17 နံၣ်, ဒီးလၢခံ 13 နံၣ်န့ၣ် အဝဲဒၣ်ကဲထီၣ်ဘၣ်ဒၣ်စီၤပၤန့ၣ်လီၤ. အဃိန့ၣ် တနံၤညါအံၤတုၤပတဲဝဲဒၣ် တုၤပတဲဝဲဒၣ်ဘၣ်ဃးဒီး ကစၢ်အကလုၢ်ကထါ လၢပမၤလိအီၤ လီၤဆီဒၣ်တၢ်တနံၤညါအံၤ လၢကစၢ်အကလုၢ်ကထါ လၢပဘၣ်ပာ်သူၣ်ပာ်သးအီၤ လၢဆၢကတီၢ်ဒီးနၣ်ရံၣ်ခဲအံၤလၢပမၤလိဝဲဒၣ် တၢတံၤမသ့းန့ၣ် အဝဲသိၣ်လိပှၤတၢ်ဂ့ၢ်တအါဘၣ်ကွၢ်, တဲဒၣ်ကဲထီၣ်ဒိထီၣ်ထီ be example for others. တၢတခါဒုးတဲဝဲဒၣ်လၢပကဘၣ်ကဲထီၣ်ဒိထီၣ်ထီလၢတၢ်မနုၤလဲၣ်, တၢ်စံးတၢ်ကတိၤ တၢ်စံးတၢ်ကတိၤ, မ်ပကပာ်သူၣ်ပာ်သး လၢပသုတတဲကမၣ်ဘၣ် ပဲာ်ဝံပဲာ်နါဘၣ်ပှၤဂၤတဂ့ၤ, မ်ပကတိၤတၢ်ကတိၤ လၢကဲထီၣ်တၢ်ဘျုးတၢ်ဖှိၣ်. ခံခါတခါတၢ်မနုၤလဲၣ်, တၢ်ဖံးတၢ်မၤ, တနံၤညါအံၤမ်ပတၢ်မၤကအိၣ်ဖျါဝဲဒၣ် လၢကစၢ်ယွၤအလၤကပီၤ. သၢခါတခါတၢ်မနုၤလဲၣ်, တၢ်အဲၣ်တၢ်ကွံ, ဒီးတၢ်တခါဒုးနတိၢ်နီၣ်ညီလဲၣ် နခီၣ်ဘၣ်တိၢ်နာ်က့ဘၣ်မနုၤလဲၣ်, နသ့ၣ်နီၣ်မီၢ်အဲၣ်. လွံၢ်ခါတခါန့ၣ်တၢ်မနုၤလဲၣ်, တၢ်စူၢ်တၢ်နာ်, ဒီးယဲၢ်ခါတခါလၢအမ့ၢ်တၢ်မနုၤလဲၣ်, တၢ်စီတၢ်ဆှံ. အဃိန့ၣ်လၢတၢ်စီတၢ်ဆှံန့ၣ် ယအဲၣ်ဒိးမၤကတၢၢ်လၢတၢ်အဒိတဲာ်ဖိတခါလီၤ. တဲဒၣ်တၢ်အိၣ်ဖှိၣ်သရၣ်ဝဲဒၣ်တဂၤ အဝဲဒၣ် မ့ၢ်ဆှၢတၢ်ဘါန့ၣ် ယံာ်ထီၣ်ဘျီ တၢ်အိၣ်ဖှိၣ်ဖိလၢအဘၣ်ယွၤထဲတၢ်ကကၢၣ်သးအစ့တဝ့ၢ်စါလၢ အတၢ်စံၣ်တဲၤတဲလီၤဘျီန့ၣ် အဝဲဒၣ်ညံၣ်လီၤသးဒီးအတၢ်အိၣ်ဖှိၣ်သးပှၢ်ခံဂၤ, တနွံညါအံၤ ပကစံၣ်တဲၤတဲလီၤ သးစီဆှံဟဲလီၤအဂ့ၢ် ဒီးအတၢ်အိၣ်ဖှိၣ်သးပှၢ်ဧၢ ကဲသရၣ်လၢကွၢ်လၢနသဘီလီၤန့ၣ် နာ်က့တဲတဲ ယတချုးစံၣ်တဲၤတဲလီၤတၢ်န့ၣ် နဘၣ်လဲၤထီၣ်ဃာ်လၢခးမိၢ်ခိၣ် ဒီးယကဟ့ၣ်ဃာ်နၤ ထိၣ်လွံၢ်တဘ့ၣ် နနၢ်ခီဃာ်လၢတၢ်ဖီခိၣ် နာ်က့တချုးတၢ်ဘါစၢ်န့ၣ်ဘၣ်မနုၤလဲၣ် နဘၣ်လဲၤထီၣ်ဆိဃာ် ဒီးပှၤကရံးမံၤပတၢ် အဘျီဒၣ်လၢတၢ်ဘါမ့ၢ်ထီၣ်လၢအနၣ်ရံၣ် 10 စ့ၢ် အဝဲဘၣ်ဟဲလၢ 9 နၣ်ရံၣ်တဂၤ လၢမတၤမၤတလံၤ အဘျီအဝဲလဲၤဆှၢဃာ်ဝဲဒၣ်ထိၣ်လွံၢ်တဘ့ၣ် ဒီးအိၣ် ဒီးတၢ်ဖီခိၣ်တၢ်န့ၣ် ဆိကမိၣ်ကွၢ်တၢ်ကိၢ်သဝံပသ့ၣ်ထံးန့ၣ် အဝဲခီခီခီအကပၢၤယွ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 ၤဘျီတၢ်ဘှံးသးန့ၣ် တၢ်ဘါသီၣ်လံ ကနၣ်ဝဲဒၣ် ဒီးအဘါထုကဖၣ်ဘါထုကဖၣ်တတီၤဘျီ အဝဲမ့ၢ်ဘၣ်သးတမ့ၢ်န့ၣ် မ့ၢ်ဘၣ်သးတမ့ၢ်သရၣ်န့ၣ် တဲဒၣ် ယမ့ၢ်တဲ ဖဲသးစီဆှံဟဲလီၤအခါန့ၣ် နဘၣ်ပျၢ်လီၤထိၣ်လွံၢ် ဘျီထိၣ်လွံၢ်ဝဲကယုၢ် ဖြၣ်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  ကမျၢၢ်လၢခါလူခွါ ဘျီအဝဲသ့ၣ်အစ့ၢ်ကီးစဲထိၣ်လွံၢ်ဟဲလီၤ ဘၣ်ဆၣ်ဖဲကစၢ်သရၣ်ကိးလီၤ ဖဲသးစီဆှံဟဲလီၤအခါန့ၣ် တၢ်မနုၤမးတသီၣ် တၢ်ဘှ့ၣ်ပြံ အဘျီသရၣ်ဟးကွၢ်ဝဲလူၤကွၢ်ပှီၢ်အခံဒံး ဖဲသးစီဆှံကိးဒိၣ်ထီၣ်စဲးတၢ်လၢန့ၣ်ဆိတနၢ်ဟူ ဖဲသးစီဆှံဟဲလီၤအခါန့ၣ် တၢ်မနုၤမးထဲ ဘှ့ၣ်ပြံ အဘျီကိးဒိၣ်ထီၣ် ဖဲသးစီဆှံဟဲလီၤအခါလၢန့ၣ် ဖုးဘၣ်သးကွၢ်လီၤ ကွၢ်လၢအကပၤ ထိၣ်လွံၢ်တဘ့ၣ်တအိၣ်လၢ ထိၣ်လွံၢ်တဘ့ၣ်သးမံညီအီၣ် ကြဲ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  တဲသရၣ်ဧၢ သးစီဆှံသးမံညီအီၣ်ကွံာ် အဃိန့ၣ် တနံၤအံၤပဝဲသ့ၣ်တဖၣ်စ့ၢ်ကီး ပဝဲသ့ၣ်တဖၣ်ဒ်ပသးစီဆှံတခါအံၤကမၤတၢ်အဂီၢ် သးစီဆှံတခါအံၤကအိၣ်ဝဲဒၣ်လၢပပူၤအဂီၢ်န့ၣ် တနံၤအံၤပာ်သူၣ်ပာ်သး ဖဲပခီၣ်ခီဒၣ်ဆၢကတီၢ်ခဲအံၤ သးမံညီကအီၣ်ကွံာ်ဘၣ်ဖုးနသးစီဆှံ ကတဲာ်ကတီၤသး အဃိကစၢ်ခရံာ်တဲဒၣ်မနုၤလဲၣ် အိၣ်ကတဲာ်ကတီၤသးသုဒီးထီဘိ မၤပှဲၤဃာ်သုမဲာ်အူဒၢ ပှၤကညီဖိခွါကဲက့ၤဒ်လဲၣ်အဆၢကတီၢ်န့ၣ် ပတသ့ၣ်ညါဘၣ်အဃိန့ၣ် တနံၤညါအံၤ ပဒုးသ့ၣ်နီၣ်လိာ်သးလၢကစၢ်ကလုၢ်ကထါ လၢအါဒီးဆၢကတီၢ်နၣ်ရံၣ်လီၤ. မ်ယွၤဆိၣ်ဂ့ၤက့ၤ ပဝဲယွၤပှၤမုၣ်ကိးဂၤဒဲးဒီးကစၢ်ကလုၢ်ကထါ လၢတၢ်ညါပမၤလိအီၤကိးဒံနီၢ်ဂၤဒဲး ကမ့ၢ်တၢ်လၢအမူလၢပပူၤန့ၣ်တက့ၢ်. တၢ်ဘျုးဒိၣ်မးလီၤ.